သ့ဒ်လဲၣ်, ခဲအံၤဒီးဆူညါ ကမ့ၢ်က့ၤယဲနတၢ် ဆူၣ်ဆူၣ်ကွ့ဂ့ၤ ဆူၣ်ဆူၣ်ဂ့ၤ နကဒံကဒါယဲလၢ အဂ့ၢ်ဒ်အံၤ ပှၤစၢၤယၤ မ့ၢ်ဝဲခရံာ်ယခိၣ်သးဘီ, အဝဲအိၣ်ဒီးယၤ ဝံစၢၤယတၢ်ဝံတၢ်ယိာ်ခဲလၢာ်, ထီဘိကွၢ်လီၤယၤ တမံခ့ဝဲဒၣ်ဘၣ်. ဆူၣ်ဆူၣ်ကွ့ဂ့ၤ ဆူၣ်ဆူၣ်ဂ့ၤ နကဒံကဒါယဲလၢ အဂ့ၢ်ဒ်အံၤ ပှၤစၢၤယၤ မ့ၢ်ဝဲခရံာ်ယခိၣ်သးဘီ, အဝဲအိၣ်ဒီးယၤ ဝံစၢၤယတၢ်ဝံတၢ်ယိာ်ခဲလၢာ်, ယတမံတၢ်ဘၣ်, ယွၤမ့ၢ်ဝဲယကစၢ်, ထီဘိကွၢ်လီၤယၤ တမံခ့ဝဲဒၣ်ဘၣ်. နံၤညါအံၤဒ်သိးပတၢ်ဘူၣ်တၢ်ဘါ ကစၢ်ယွၤအလၤကပီၤကအိၣ်ဖျါထီၣ်, တကးဒံးဘၣ် ယွၤသးစီဆှံကမၤတၢ်မျးကယၤပှဲၤပှဲၤ, ပဃ့ကညးဘၣ်လၢ ပပုၢ်ဒ့ခွါ အဲၣ်ဘျုး အဝဲဒၣ်ကဘါထုကဖၣ်ကွဲမုာ်ကစၢ်ယွၤ line connection သ့ၣ်တဖၣ်မ့ၢ်ဂ့ၤ, တနံၤအံၤကစၢ်တၢ်လၢကသီၣ်ထီၣ်မ့ၢ်ဂ့ၤ, တၢ်စံးထီၣ်ပတြၢၤခဲအံၤလၢကစၢ်ယွၤအလၤကပီၤကပၢတၢ်, ဒီးကမ့ၢ်ဒၣ်တၢ်ဘူၣ်တၢ်ဘါတဘျီအံၤလၢကစၢ်ယွၤသးစီဆှံမၤတၢ်မျးကယၤပှဲၤပှဲၤ, ကွဲမုာ်ပပုၢ်ဒ့ခွါလၢကဟဲဘါထုကဖၣ်ကွဲမုာ်လၢပှၤကစၢ်ယွၤန့ၣ်လီၤ. ဃ့ဘါထုကဖၣ်ကွဲမုာ်ဆိကစၢ်ယွၤ, ပသးဘိစီဆှံယွၤလၢမူခိၣ်, စံးဘျုးက့ၤဘၣ်ကစၢ်ယွၤအဘျုးဖှိၣ်ဒိၣ်နီၢ်မးန့ၣ်လီၤ. ဖုနံၣ်ဃုသီလၢပတၢ်အိၣ်မူအပူၤ, နအဲၣ်ပှၤ နဆိၣ်ဂ့ၤပှၤ နဆှၢခီဖျိပှၤ, တဂၤလၢပတၢ်ဖံးပတၢ်မၤ ပတၢ်လဲၤပတၢ်က့ၤ, တဂၤလၢပလီၢ်ပကျဲ ပသနၢၣ်ဒၣ်ပဝဲန့ၣ် ပလဲၤခီဖျိဘၣ်ပှဲၤမးဒီးနဘျုးနဖှိၣ်, နတၢ်ဆိၣ်ဂ့ၤဆိၣ်ဝါအဃိ စံးဘျုးက့ၤဘၣ်ကစၢ်ယွၤအဘျုးအဖှိၣ်ဒိၣ်နီၢ်မးန့ၣ်လီၤ. ဒီးလီၤဆီဒၣ်တၢ်တနံၤဒ်အမ့ၢ်ကစၢ်မုၢ်နံၤခီၣ်ထံးစီဆှံတနံၤအသိး, ပဝဲလၢပမ့ၢ်နဖိမုၣ်ဖိခွါသ့ၣ်တဖၣ် ပအဲၣ်ပာ်ဖှိၣ်ထီၣ်သကိးပသးလၢယွၤတၢ်လုၢ်ဟံၣ်ပူၤ, ပအဲၣ်ဘူၣ်သကိးဘါသကိးဘၣ်ယွၤပှဲၤမးဒီးတၢ်သဘျ့အဃိ စံးဘျုးက့ၤဘၣ်ကစၢ်ယွၤအဘျုးအဖှိၣ်ဒိၣ်နီၢ်မးန့ၣ်လီၤ. ဒီးဆၢကတီၢ်ဒီးနၣ်ရံၣ်ခဲအံၤ တချုးပလဲၤတဆူပတၢ်ဘူၣ်သကိးဘါသကိးယွၤ တၢ်ရဲၣ်တၢ်ကျဲၤဒံးဘၣ်ဒီး ကွဲမုာ်ဘၣ် ပၢ်ယွၤကဟဲလီၤအိၣ်ဒီးပှၤလၢပတၢ်ဘူၣ်သကိးဘါသကိးယွၤတဘျီညါအံၤ စးထီၣ်လၢအခီၣ်ထံးအခၢၣ်သးကတၢၢ် ကဝံၤဃံလၤလၢယွၤလၤကပီၤဟဲလီၤအိၣ်ဒီးပှၤမၤစၢၤဘၣ်ပှၤန့ၣ်တက့ၢ်. ဆိဒီးဒိကနၣ်ဘၣ်ဒ် ကစၢ်ယွၤကလုၢ်ကထါလၢကသီၣ်ထီၣ် တၢ်သူၣ်ဝံၣ်သးဆၢ တၢ်ထုကဖၣ်လၢခံလၢကသီၣ်ထီၣ် ကမ့ၢ်တၢ်လုၢ်နၢမူထီၣ်ဘးဆူပၢ်ယွၤအအိၣ် ဒီးကဟဲစိာ်န့ၢ်ပှၤတၢ်သူၣ်ခုသးခု တၢ်သူၣ်မံတၢ်သးမုာ် တၢ်ဂံၢ်တၢ်ဘါလၢလပှဲၤအီၤ ဆိဒီးမၤစၢၤဘၣ်န့ၣ်တက့ၢ်. ဆိဘၣ်စဲးဖီကဟၣ် line connection တၢ်ဒ့တၢ်အူ တၢ်ခဲလၢာ်ခဲဆ့ကဘၣ်လီၤဘၣ်စး တၢ်ကမုာ်တၢ်ကမၣ်သုတအိၣ်ထီၣ်တဂ့ၤအဂီၢ် ပျိဘၣ်ပၢ်ယွၤအတၢ်မၤစၢၤန့ၣ်လီၤ. တၢ်ဘူၣ်သကိးဘါသကိးယွၤတၢ်ရဲၣ်တၢ်ကျဲၤ တၢ်ဆၢကတီၢ်လၢကလီၤတဲာ် ပဒိးပၢလီၤလၢပၢ်ယွၤအစုပူၤန့ၣ်လီၤ. လၢခရံာ်ဖိပဃ့နၤ တၢ်အဲၣ်ပၢ်သးဘိစီဆှံယွၤလၢမူခိၣ်ဧၢ, အၤမ့ၣ်. ပစံးဘျုးဘၣ်က့ၤ ကစၢ်ယွၤအဘျုးအဖှိၣ်ဒိၣ်မး လၢဆိၣ်ဂ့ၤပှၤဒီးအိၣ်စ့ၢ်ကီးဒီးပှၤလၢတၢ်ဆၢကတီၢ်ခဲလၢာ်အပူၤအဃိန့ၣ်လီၤ. အခဲအံၤပကလဲၤလၢပတၢ်ဘူၣ်ထီၣ်ဘါထီၣ်ကစၢ်ယွၤ အဆိန့ၣ် ပကနၢ်ဟူဘၣ်စ့ၢ်ကီး တၢ်ဒ့ဆှၢနုာ်လၢပဖိပလံၤစၢၤထွဲသီဖိသ့ၣ်တဖၣ်အအိၣ်န့ၣ်လီၤ. ဒီးပဃ့ကညးဘၣ်စ့ၢ်ကီးလၢပသရၣ်သမါခိၣ်နၢ်သ့ၣ်တဖၣ်လၢဘၣ်မူဘၣ်ဒါကဟဲထီၣ် ဒီးဟံးန့ၢ်က့ၤအလီၢ်န့ၣ်လီၤ. စံးဘျုးဘၣ်က့ၤ ပဖိမုၣ်ဖိခွါသ့ၣ်တဖၣ် လၢဟ့ၣ်ဆၢဟ့ၣ်ကတီၢ်ဒီးမၤလၤကပီၤကစၢ်ယွၤအဃိန့ၣ်လီၤ. ဒီးပစံးဘျုးစ့ၢ်ကီးပသရၣ်ဒိၣ် ဒီးပသရၣ်မုၣ် ဒီးပဖံဖံသ့ၣ်တဖၣ်လၢထုးစုနဲၣ်ကျဲအီၤန့ၣ်လီၤ. အခဲအံၤ ပဝဲကိးဒံနီၢ်ဂၤဒဲး ပကဂဲၤဆၢထၢၣ်ဒီးသးဝံၣ်သကိး ဃုာ်ဒီးခရံာ်ဆူတၢ်မၤနၢၤမ့ၢ်ဝံၤ ဒီးယကဖးထီၣ်လံာ်စီဆှံတဒ့ ဒီးပသရၣ်မုၣ်ဒံဒံကအိးထီၣ်န့ၢ်ပှၤလၢတၢ်ဘါတၢ်ထုကဖၣ်န့ၣ်လီၤ. ပကွဲမုာ်ဘၣ်စ့ၢ်ကီးပသရၣ်ဟံၣ်သါ လၢကဆှၢပှၤလၢတၢ်သးဝံၣ်န့ၣ်လီၤ. ဃုာ်ဒီးခရံာ်ဆူတၢ်မၤနၢၤ မ့ၢ်တၢ်တိတုၤကဆှၢပကျဲ, ဒိးန့ၢ်ဟံၣ်ဃာ်ဒီးပိာ်ထွဲ လၢပှဲၤထီၣ်ဒီးခရံာ်တၢ်အဲၣ်, ယွၤအတၢ်အၢၣ်လီၤကလၢပှဲၤ, တၢ်လီၢ်ဖဲယွၤကတီၢ်န့ၢ်ပဂီၢ်, ပကမၤလၢတၢ်နာ်, တၢ်ဝံဘၣ်ခီဖျိလၢယွၤ, အဝဲကမၤစၢၤပှၤ, ကတြီဆၢဒုၣ်ဒါ, ကဒုးမၤနၢၤမၤဃၣ်ပှၤလၢတၢ်နာ်, ဂၢၢ်ကျၢၤလၢတၢ်နာ်, တၢ်အဲၣ်ကစၢ်ဒီး ဟ့ၣ်လီၤပသးလၢအဂီၢ်, ယပှၤကလုာ်လၢယအဲၣ်, ပဝဲ ပမ့ၢ်ဃုာ်ဒီးပကဘိၣ်, ပိာ်ထီၣ်ဆူနီၣ်လဲၤသကိး, သးခုကစီၣ်မၤသကိး, စူးဖီတၢၣ် ကွၢ်စိဃီဒီးလဲၤ, တၢ်မၤနၢၤကစၢ်ကဆှၢပကျဲ, မ်ပမုာ်နီၣ်လဲၤ ဒုးနဲၣ်တၢ်အဲၣ် ဃုာ်ဒီးခရံာ်ဆူပတၢ်မၤနၢၤ. ပှၤလၢတၢ်ဘှံးအသး ဒီးဝံတၢ်ယိးတၢ်ဃၢခဲလၢာ်သ့ၣ်သုဧၢ, ဖဲဆူယအိၣ်တက့ၢ်, ဒီးယကဒုးအိၣ်ဘှံးသုလီၤ. ဟံးထီၣ်ယနီၣ်ယိးဘိလၢသုလိၤ, ဒီးမၤလိတၢ်လၢယၤတက့ၢ်. အဂ့ၢ်ဒ်အံၤ, ယသးစူၤ, ဒီးယသးဆီၣ်လီၤယသးလီၤ. ဒီးသုကထံၣ်န့ၢ်တၢ်အိၣ်ဘှံးလၢသုသးအဂီၢ်လီၤ. အဂ့ၢ်ဒ်အံၤ, ယနီၣ်ယိးဘိမ့ၢ်အညီ, ဒီးယတၢ်ဝံတၢ်ယိးမ့ၢ်အဖှံလီၤ. ခဲအံၤပသရၣ်မုၣ်ကအိးထီၣ်န့ၢ်ပှၤလၢတၢ်ဘါတၢ်ထုကဖၣ်န့ၣ်လီၤ. ပဃ့ဘါထုကဖၣ်, လၢပရၢတၢ်အဲၣ်ပၢ်ယွၤဧၢ, ပစံးဘျုးက့ၤကစၢ်အဘျုးဖးဒိၣ်မးန့ၣ်လီၤ. ကစၢ်အိၣ်ဒီးပှၤလၢဒီတနၤညါအတီၢ်ပူၤ, ပမံဘၣ်မုာ် မုာ်ပၢၢ်ထီၣ်လၢအဂီၢ်, ချုးန့ၢ်ဘၣ်မုၢ်နံၤဃံလၤအသီတနံၤလၢ ကစၢ်ကတဲာ်ကတီၤန့ၢ်လၢပဂီၢ်တကးဒံးဘၣ် ဒ်အမ့ၢ်စ့ၢ်ကီးကစၢ်မုၢ်နံၤခီၣ်ထံးစီဆှံတနံၤအသိး, ပအိၣ်ဒီးတၢ်ခွဲးတၢ်ယာ်လၢပကဟဲဒီးဘူၣ်သကိးဘါသကိးဘၣ်တၢ်ဆူကစၢ်အအိၣ်, လၢကစၢ်တၢ်လုၢ်ဟံၣ်ပူၤ ကစၢ်ဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ်အဃိ, ပစံးဘျုးက့ၤကစၢ်အဘျုးဖးဒိၣ်မးန့ၣ်လီၤ. မ်ကစၢ်မံၤကဘၣ်တၢ်စံးထီၣ်ပတြၢၤဒီးမၤလၤကပီၤစိၤဃၣ်တက့ၢ်. ပၢ်ယွၤဧၢ, နအိၣ်ဒီးပှၤလၢဂီၤထၢၣ်သၢတၢ်ဘူၣ်တၢ်ဘါတကတီၢ်မ့ၢ်ဂ့ၤ, ဂီၤအတၢ်ဘူၣ်တၢ်ဘါမ့ၢ်ဂ့ၤ, ပဘူၣ်ဘၣ်ဘါယွၤကစၢ်သးဘိလၢတၢ်သဘျ့, ပှဲၤဒီးတၢ်ကီတၢ်ခဲတၢ်ကလုာ်ကလုာ်မျိုး, ဒီးဆၢကတီၢ်နာ်ခဲအံၤဒ်မ့ၢ်မုၢ်ထူၣ်တၢ်ဘူၣ်တၢ်ဘါတၢ်ရဲၣ်ကျဲၤအသိးန့ၣ်, ပဃ့ဆိလၢကစၢ်သးဘိ, ကအိၣ်ဒီးပှၤလၢပတၢ်ဘူၣ်တၢ်ဘါတကတီၢ်ညါအံၤ တၢ်လၢပကသူအီၤ တၢ်လၢပကနၢ်ဟူအီၤသ့ၣ်တဖၣ် ကမ့ၢ်တၢ်ဟဲခီဖျိလၢကစၢ်သးဘိအအိၣ်, ဒီးကစၢ်ကလုၢ်ကထါလၢပကနၢ်ဟူအီၤ ကဟဲခီဖျိသးလၢပသရၣ်မုၣ်အအိၣ်စ့ၢ်ကီး, ပကနၣ်အီၤဒီးကဲထီၣ်နီၢ်သးဂံၢ်ဘါလၢပဂီၢ်, ဒီးတၢ်ထုကဖၣ်လၢကသီၣ်ထီၣ်သ့ၣ်တဖၣ်မ့ၢ်ဂ့ၤ, တၢ်သူၣ်ဝံၣ်သးဆၢဖျၢၣ်တၢ်တမံၤဘၣ်တမံၤလၢတၢ်ကထီၣ်ထီၣ်လၢ ဆၢကတီၢ်နာ်ခဲသ့ၣ်တဖၣ် ကမ့ၢ်ဒၣ်ဝဲတၢ်လူၤနၢမူစီဆှံ ဒီးကတုၤထီၣ်ဘၣ်ဆူကစၢ်သးဘိအိၣ်ကသ့အီၤဆိဒီးမၤစၢၤစ့ၢ်ကီးပှၤန့ၣ်တက့ၢ်. တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤတကတီၢ်အံၤ တၢ်လၢပကသူအီၤလၢမ့ၢ်စဲးဖီကဟၣ်သ့ၣ်တဖၣ်မ့ၢ်ဂ့ၤ, တၢ်မ့ၣ်အူဖးဆါသ့ၣ်တဖၣ်မ့ၢ်ဂ့ၤ, ဒီးဖိမုၣ်သ့ၣ်တဖၣ်လၢကဒိးန့ၢ်ပှၤတၢ်ဂီၤမူသ့ၣ်တဖၣ်မ့ၢ်ဂ့ၤ, တၢ်လၢပကသူအီၤလၢပတၢ်ဘူၣ်တၢ်ဘါတကတီၢ်အံၤပူၤ ပဒိးအးလီၤဆိလၢကစၢ်အစုပူၤန့ၣ်လီၤ. ပလူၤထီၣ်အီၤ ကပူၤဖျဲးဒီးတၢ်ဟးဂူာ်ဟးဂီၤတၢ်ကလုာ်ကလုာ်မျိုးကသ့အီၤဆိဒီးမၤစၢၤစ့ၢ်ကီးပှၤန့ၣ်တက့ၢ်. ဒီးမၤစၢၤစ့ၢ်ကီးဒ် ပပှၤခိၣ်နၢ်သရၣ်သမါသ့ၣ်တဖၣ်လၢဘူၣ်သကိးဘါသကိးတၢ်ဒီးပှၤလၢ line သ့ၣ်တဖၣ်အပူၤစ့ၢ်ကီး ကနၢ်ဟူဘၣ်ကစၢ်ကလုၢ်ကထါရှဲကသ့အီၤဆိဒီးမၤစၢၤစ့ၢ်ကီးပှၤန့ၣ်တက့ၢ်. ပတၢ်ဘူၣ်တၢ်ဘါတကတီၢ်အံၤ တၢ်ဆၢကတီၢ်နၣ်ရံၣ်အိၣ်လီၤတဲာ်ခဲလၢာ် ပဒိးအးလၢကစၢ်အစုပူၤ ကစၢ်ကပၢၤပှၤဆှၢပှၤ ဒ်တၢ်ဘၣ်ကစၢ်အသး ပဃ့ထဲလၢနဖိခွါခရံာ်မံၤဒီးပစံးဘျုးက့ၤနၤလီၤ တၢ်အဲၣ်ပၢ်ယွၤဧၢ, အၤမ့ၣ်. စီဆှံ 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 သ့တၢ်လၢကစၢ် တၢ်ဘျုးဒိၣ်မးလီၤ. အခဲအံၤ ပဟ့ၣ်လီၤက့ၤတၢ်ဆၢကတီၢ်လၢပခိၣ်ပနၢ် ပှၤဘၣ်မူဘၣ်ဒါ ဒီးပသရၣ်ဒိၣ်လၢကဟ့ၣ်ပှၤလၢတၢ်ဘိးဘၣ်သ့ၣ်ညါ ဒီးတၢ်ထုကဖၣ်အဂ့ၢ်တဘျီဃီ တၢ်တူၢ်လိာ်ဟံးစုကွၢ်မဲာ်တၢ်ရဲၣ်တၢ်ကျဲၤန့ၣ်လီၤ. တၢ်ဘျုးဒိၣ်နီၢ်မးန့ၣ်လီၤ. သးအိၣ်ဒီးဘိးဘၣ်သ့ၣ်ညါတၢ်စ့ၢ်ကီးန့ၣ်လီၤ. နွံလၢကဟဲန့ၣ် ပအိၣ်ဒီးဘူၣ်သ့ၣ်နီၣ်စီဆှံအဃိသတးန့ၣ် ပှၤလၢသးဆူၣ်ဒီးသးအိၣ်ဟံးန့ၢ်ဝဲဒၣ်တၢ်ဒိးစူၢ်ဒိးဘျၢသ့ဝဲဒၣ်န့ၣ် မ့ၢ်စ့ၢ်ကီးပတၢ်ဘိးဘၣ်သ့ၣ်ညါန့ၣ်လီၤ. ဒီးတနွံညါအံၤန့ၣ် ပ TKG ပၢ်ဖိလံၤသ့ၣ်တဖၣ် အိၣ်စ့ၢ်ကီးဒီးတၢ်သ့ၣ်နီၣ်ပၢ်လၢလဲၤပူၤကွံာ်ဟီၣ်ခိၣ် တၢ်သ့ၣ်နီၣ်တၢ်စံးဘျုး လၢ တၢ်ကတဲာ်ကတီၤလၢပဝဲကိးဒံနီၢ်ဂၤဒဲးအဂီၢ်န့ၣ် အိၣ်ဝဲဒၣ်အဃိသတးန့ၣ် ပဘါယွၤလၢမုၢ်ထူၣ်တခါအဆၢကတီၢ် မ့ၢ်ဝံၤန့ၣ် ပကွဲမုာ်ဘၣ်စ့ၢ်ကီး ယွၤအပှၤဂီၢ်မုၢ် ယွၤအပှၤစီဆှံသ့ၣ်တဖၣ် ကဟံးန့ၢ်စ့ၢ်ကီးနီၢ်ခိတၢ်အီၣ် ကိးဂၤဒဲးမ့ၢ်ဝံၤ မ့ၢ်ပကက့ၤသကိးန့ၣ် မ့ၢ်စ့ၢ်ကီးပတၢ်ဘိးဘၣ်သ့ၣ်ညါ ဒီးပ TKG ပၢ်ဖိလံၤသ့ၣ်တဖၣ်န့ၣ် အိၣ်စ့ၢ်ကီးဒီးတၢ်ဟ့ၣ်မၤဘူၣ်မၤတီၢ် လၢပခရံာ်တၢ်အိၣ်ဖှိၣ်အဂီၢ်စ့ၢ်ကီး အဃိပကသ့ၣ်နီၣ်ဘၣ်က့ၤဖိလံၤသ့ၣ်တဖၣ် လၢတၢ်ဆၢဂ့ၤဆၢဝါဘၣ်အီၤလၢတၢ်ထုကဖၣ်န့ၣ်တက့ၢ်. ဒီးဒ်န့ၣ်အသိးလီၤ စံးဘျုးစံးဖှိၣ်ဘၣ်က့ၤ မိၢ်ပၢ်ဒီပုၢ်ဒီဝဲၢ် တံၤဖိသကိးဖိ ခိၣ်နၢ်သရၣ်သမါသ့ၣ်တဖၣ် လၢတၢ်လီၢ်အါပူၤအါတီၤ သးအိၣ်ပခရံာ်တၢ်အိၣ်ဖှိၣ် ဒီးယူာ်ဃီၤဆူတၢ်ဟ့ၣ်မၤဘူၣ်မၤတီၢ်အကလုာ်ကလုာ်အမျိုးမျိုးသ့ၣ်တဖၣ်အံၤအပူၤ ပစံးဘျုးဘၣ်သုလၢသးဒီဖျၢၣ်ညါ ဒီးသုကပှဲၤဂံၢ်ပှဲၤဘါအိၣ်ဆူၣ်အိၣ်ချ့ ဒီးကစၢ်သးဘိယွၤအဘျုးတၢ်ဆိၣ်ဂ့ၤထူထူတီတီအါ လၢအလီၢ်တဆီဘၣ်န့ၣ် ကလီၤဘၣ်လၢသုလိၤန့ၣ် မ့ၢ်ပတၢ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. ဒီးတနွံညါအံၤ ပပၢ်သ့ၣ်တဖၣ်တၢ်မၤလိန့ၣ် အိၣ်ဝဲဒၣ်လၢပတံၤသရၣ်ညိၣ်ထူအဟံၣ်န့ၣ်လီၤ. တၢ်ဘျုး ပသးအိၣ်ဆၢဂ့ၤဆၢဝါလိာ်ပသးကိးဒံနီၢ်ဂၤဒဲးလၢနံၤလၢအဂ့ၤကိးဂၤဒဲးန့ၣ်လီၤ. လၢတနံၤအံၤပတီၢ်ဒီးအဲၣ်ခီအဃိသတးန့ၣ် တဂၤလၢသုအိၣ်လၢသုကပၤလၢသုအီၣ်ဒီးသ့စ့ၢ်ကီးန့ၣ်လီၤ. ယကွၢ်တသ့ကိးကစီၣ်ဘၣ်အဃိသတးန့ၣ်လီၤ. အဃိန့ၣ် တနံၤညါအံၤန့ၣ် ပဝဲသ့ၣ်တဖၣ် ပကကွၢ်စးကီးလၢပခိၣ်ပဃၢၤ မ့ၢ်ပခိၣ်ပဃၢၤတမှံၤတပျီၤသ့ၣ်တဖၣ်လၢဟဲဘူၣ်သကိးဘါသကိးတၢ်ဒီးပှၤ လၢတနံၤညါအံၤ လၢပဝဲသ့ၣ်တဖၣ် ပကရ့လိာ်မုာ်လိာ်သးလၢ မ့ၢ်တမှံၤတပျီၤလၢဟဲအဆိကတၢၢ်မ့ၢ်အိၣ်ဒီး ပကွဲမုာ်ဘၣ်အီၤလၢကဟဲဒုးသ့ၣ်ညါ ဒီးဖဲအဝဲသ့ၣ်တဖၣ် သုကွၢ်လီၤသုသးအခါန့ၣ် သးအိၣ်ဘိးဘၣ်သ့ၣ်ညါစ့ၢ်ကီး ပပုၢ်ဒ့ဖျါဃံလၤ လၢအဝဲဒၣ်ဘၣ်ထီၣ်တၢ်ဆါဟံၣ် ပသ့ၣ်နီၣ်ဘါထုကဖၣ်လၢအဂီၢ်လီၤလီၤဆီဆီ ဒီးတကးဒံးဘၣ် ပခိၣ်ရှ့ၣ်ကၠံ ဒီးပတံၤသရၣ်သးဒုးလဲၤစူၢ်က့ၤဝဲဒၣ်ပဖိတဂၤလၢပတဲလိာ်အိၣ်လၢ ICU ဒီး အဃိန့ၣ်မ့ၢ် တၢ်ကစီၣ်ခဲက့ၤတံၢ်ဒ်လဲၣ် မ့ၢ်သးကပာ်ဝဲဖဲဒုး ကပနၢ်ကၢၢ်ဒ် ပဝဲသ့ၣ်တဖၣ်ပခရံာ်တၢ်အိၣ်ဖှိၣ်ပကမၤသကိး မ့ၢ်သးက့ၤစိာ်ဝဲဒၣ်ဒီး ခဲကပှၤမ့ၢ်ဆဲးလီၤပှၤ phone ဒီးပကမၤသကိးန့ၣ် ဒ်လဲၣ်ဒ်လဲၣ် မ့ၢ်တၢ်တခါလၢသးအိၣ်ဘိးဘၣ်သ့ၣ်ညါဆိဃာ် ခဲကလၢ မ့ၢ်ကပာ်ဝဲဒၣ်လၢဖဲအံၤ မ့ၢ်သးပာ်လၢခရံာ်တၢ်အိၣ်ဖှိၣ်ဒီး ပကဘိးဘၣ်သ့ၣ်ညါလီၤသကိးပသး ဒီးပကမၤစၢၤသကိးန့ၣ်လီၤ. ကဲတမှံၤတပျီၤအိၣ်ဘၣ် ပှၤတမှံၤလၢသီသံၣ်ဘှဲလၢဟဲရ့လိာ်သးဒီးပဝဲသ့ၣ်တဖၣ်မ့ၢ်အိၣ်ဘၣ်ဖုးဒီး ပကွဲမုာ်အဝဲသ့ၣ်တဖၣ်လၢကဟဲဒီးဘိးဘၣ်သ့ၣ်ညါ စ့ၢ်ကီးပဝဲသ့ၣ်တဖၣ်န့ၣ်လီၤ. သုထံၣ်ဧါ လၢပသိးပကျါ တအိၣ်ဘၣ်နီၤ, မ့ၢ်တအိၣ်ဘၣ် အိၣ်ဧါ ခဲကဲလီၤ ယကလဲၤကပာ်ကဒီးဘၣ်. မ့ၢ်တအိၣ်ဘၣ်ဖုးဒီး ပဝဲသ့ၣ်တဖၣ်ကိးဂၤဒဲး ပဝံသးစူၤဂဲၤဆၢထၢၣ်သကိး, ဒီးဟံးစုကွၢ်မဲာ်လိာ်သကိးပသး, ယအဲၣ်နၤလၢကစၢ်ခရံာ်အတၢ်အဲၣ်, ဒီးပဝဲသ့ၣ်တဖၣ် လၢတၢ်မဲာ်မုာ်နါဆၢတၢတဆၢဒ် ပဝဲသ့ၣ်တဖၣ်ပကသးဝံၣ်အီၤဒ်အံၤလီၤ. ခံဆၢတဆၢဒ် ပကဟံးစုကွၢ်မဲာ် ပှၤလၢပဟံးစုကွၢ်မဲာ်အီၤတုၤ ဒီးအိၣ်လၢပကပၤသ့ၣ်တဖၣ်လၢအဘူးဒီးခံဆ့ၣ်နီၤတဖျၢၣ်ဃီ ဒီးကပိာ်ကပၤသ့ၣ်တဖၣ်န့ၣ် မ့ၢ်တၢ်လၢပဝဲသ့ၣ်တဖၣ် ပကဆၢဂ့ၤဆၢဝါလိာ်သကိးဒီးတူၢ်လိာ်သကိးလိာ်ပသးစ့ၢ်ကီးန့ၣ်လီၤ. ကဲပဝံသးစူၤဂဲၤဆၢထၢၣ်, ယအဲၣ်နၤလၢကစၢ်ခရံာ်အတၢ်အဲၣ်. ယအဲၣ်နၤလၢကစၢ်ခရံာ်အတၢ်အဲၣ်, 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 ကအဲၣ်နၤလၢကစၢ်ခရံာ်အတၢ်အဲၣ်, ပက့ၤစံးကွၢ်ဖဲလိာ်သးကဒဲကဒဲနီၤ. အတၢ်အဲၣ် တၢ်ဘျုးဒိၣ်မးန့ၣ်လီၤ. ပသးခုဒိၣ်မးလၢပဝဲသ့ၣ်တဖၣ် ပအိၣ်ဒီး ပတၢ်ဆၢဂ့ၤဆၢဝါလိာ်သကိးပသး အဂ့ၢ်ဒ်လဲၣ်, မ့ၢ်တၢ်တခါလၢ ဒုးသ့ၣ်နီၣ်ထီၣ်က့ၤပဝဲသ့ၣ်တဖၣ် လၢတဂၤဒီးတဂၤပတၢ်ဘၣ်ထွဲလိာ်ပသး အိၣ်စ့ၢ်ကီးဒီး ဒ်ပကစၢ်ခရံာ်အသိး တၢ်အဲၣ်တၢ်ကွံကအိၣ်ဖျါထီၣ်လၢပဝဲသ့ၣ်တဖၣ်ကိးဂၤဒဲးန့ၣ်လီၤ. ဒီးတနံၤညါအံၤပစံးဘျုးဘၣ် လီၤဆီဆီ ပမိၢ်ပိာ်မုၣ်ကရၢသ့ၣ်တဖၣ်, အဝဲသ့ၣ်တဖၣ်အံၤ မ့ၢ်ပှၤသ့ၣ်တဖၣ်လၢကလဲၤဝဲဒၣ်ဆူမဲာ်ညါ လၢအဝဲသ့ၣ်တဖၣ် အဃိပဟ့ၣ်ဆိအီၤ တၢ်ရဲၣ်တၢ်ကျဲၤ လၢကတီကျိၤမဲပှၤန့ၣ်လီၤ. အဃိန့ၣ် တနံၤအံၤပစံးဘျုးဘၣ်အဝဲသ့ၣ်တဖၣ်အသိးန့ၣ် တဟါညါအံၤစံးအံၤစ့ၢ်ကီး ပအိၣ်စ့ၢ်ကီးဒီး senior youth သ့ၣ်တဖၣ် လီၤဆီဒၣ်တၢ်လၢပဝဲသးစၢ်သ့ၣ်တဖၣ်လၢ အမဲာ်ညါတရံး ကတီကျိၤမဲ လၢဟးခီစံးအံၤတၢ်ဘူၣ်တၢ်ဘါအဆၢကတီၢ်စ့ၢ်ကီးန့ၣ် မ့ၢ်တၢ်လၢ ပသးအိၣ်ဘိးဘၣ်သ့ၣ်ညါ ဒီးဒုးသ့ၣ်ညါဒီးကွဲမုာ်က့ၤပှၤကိးဂၤဒဲးစ့ၢ်ကီးန့ၣ်လီၤ. လီၤလီၤဆီဆီ Monday လၢပဝဲပၢ်သ့ၣ်တဖၣ်အဂီၢ် လီၤလီၤဆီဆီ ဒီပြဲဝံၤန့ၣ် ပအိၣ်ဒီးတၢ်မၤကဆှဲကဆှီဒၣ်တၢ်သူၣ်ထီၣ်သၢကထြၢ လၢအမ့ၢ်ဝဲဒၣ် တၢ်ကဖှူထီၣ်က့ၤကသံၣ်အဂီၢ်အဃိသတးန့ၣ် ပဒုးသ့ၣ်ညါက့ၤဝဲဒၣ်ပၢ်သ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်လီၤ. ပစံးဘျုးဘၣ်ပှၤကိးဂၤဒဲး လၢသရိာ်စိမိပူၤ Zoom meeting, Facebook Live Stream, YouTube ကိးဒ်နီၢ်ဂၤဒဲးလၢတနံၤအံၤဘူၣ်သကိးဘါသကိးတၢ် ဒီးယနာ် ပဝဲသ့ၣ်တဖၣ် တနံၤအံၤပကဟးထီၣ်ပှဲၤဒီးကစၢ်ယွၤအကလုၢ်ကထါလၢသိၣ်လိနဲၣ်ယုာ်ပှၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်စ့ၢ်ကီးပသရၣ်ဒိၣ် ဒီးပနီၢ်ဟဲဆၢလၢတၢ်ဘိးဘၣ်သ့ၣ်ညါဒီးတၢ်ဂ့ၢ်ကလုာ်ကလုာ်အဖီခိၣ်န့ၣ်လီၤ. အခဲအံၤပကလဲၤလၢဖိသၣ်သနၢၣ် ပှၤလၢကတဲန့ၢ်ပှၤတၢ်တဲန့ၣ် မ့ၢ်ဝဲဒၣ်ပဖိခွါစီၤဘ့ဒိၣ်, ဒီးပှၤလၢကရူၢ်န့ၢ်ပှၤလံာ်စီဆှံန့ၣ် မ့ၢ်ဝဲဒၣ်ပဖိမုၣ် နီၢ်တၢ်မုၢ်လၢ်အမူ, နီၢ်ခဲရံၣ်ဟ့ၣ်မူ, နီၢ်စၢသးမူထူ, နီၢ်အဲစလၣ်အီၤ, ဒီးနီၢ်အ့ဘ့န့စၢ်သ့ၣ်တဖၣ်န့ၣ်လီၤ. ဒီးပဖိမုၣ်ဖိခွါကိးဒ်နီၢ်ဂၤဒဲး, ဒီးပသရၣ်သရၣ်မုၣ်ကရူၢ်သကိးလံာ်စီဆှံ, ဒီးကသးဝံၣ်စံးထီၣ်ပတြၢၤကစၢ်ယွၤမ့ၢ်ဝံၤ, ဒီးပှၤကဘါထုကဖၣ်ဆၢဂ့ၤဆၢဝါအီၤလၢပနီၢ်သရၣ်မုၣ်လီရၤထူန့ၣ်လီၤ. နံၤလၢအဂ့ၤကိးဂၤဒဲး, ဖိခွါကဒ့တၢ်တဲအခိၣ်တီမ့ၢ်ဝဲဒၣ် စီၤပၤၡၡလိၤမိၣ်လၢဘီထီၣ်တၢ်လွံၢ်ဆံ, တၢ်စံးဝဲဒၣ်တဘျီ ပှၤအံၣ်စရ့လးစီၤပၤသၢဂၤတဂၤလၢအမ့ၢ် စီၤပၤၡၡလိၤမိၣ်န့ၣ် ကစၢ်ယွၤမၢအဘီထီၣ်တၢ်လွံၢ်ဆံလၢဝ့ၢ်ၡ့လ့န့ၣ်လီၤ. စီၤပၤအံၤ အဝဲကိးဘၣ်ကိးသ့ဒိၣ်မးလီၤ. အဝဲရဲၣ်ကျဲၤဝဲလၢအကဘီထီၣ်တၢ်လွံၢ်ဆံ 30 လါအိၣ်ဒီးအကိာ်ဃုကညးလီၤ. ဝံၤဒီးအဝဲဘီထီၣ်ဝဲတၢ်လွံၢ်ဆံ ဃုာ်ဒီးထံဖိကီၢ်ဖိဃူဃူဖိးဖိးန့ၣ်လီၤ. ဖဲစီၤပၤၡၡလိၤမိၣ်ပၢတၢ်အသိး အမံၤဒိးဝဲဒၣ်လၢအအိၣ်ဒီးတၢ်ထုကဖၣ်အါမးလီၤ. အဃိအဝဲဘီထီၣ်ဝဲတၢ်လွံၢ်ဆံ ထုးထီၣ်စ့န့ၣ်လီၤ. ဖဲတၢ်လွံၢ်ဆံဝဲန့ၣ် တၢ်လွံၢ်ဆံအံၤ မ့ၢ်ဝဲဒၣ်တၢ်ဘူၣ်ထီၣ်ဘါထီၣ်အလီၢ်န့ၣ်လီၤ. မ့ၢ်စ့ၢ်ကီးပှၤဂီၢ်မုၢ်သ့ၣ်တဖၣ်ရ့လိာ်ဒီးကစၢ်ယွၤအလီၢ်န့ၣ်လီၤ. ဒိပာ်စံးပာ်ယွၤ မ်ပျဲတၢ်သကိးဆူယွၤအဟံၣ်တက့ၢ်န့ၣ် ဂ့ၤသကိးသးကိးလီၤ. တၢ်စံးထီၣ်ပတြၢၤယွၤတက့ၢ် 22 အဆၢဖိ 1, တၢ်ဘျုး. လူၤကၣ် အဆၢဒိၣ် 1 အဆၢဖိ 17, အဂ့ၢ်ဒ်အံၤ, တၢ်လၢယွၤမၤတသ့ဘၣ်န့ၣ် တအိၣ်တၢ်နီတမံၤဘၣ်. မ့မ့ၢ်ဟူစိယွၤပိာ်မုၣ်ဒီးတၢ်တီတၢ်လိၤတက့ၢ်. ဒီးတၢ်ကပာ်ဖှိၣ်တၢ်န့ၣ်တဖၣ်ခဲလၢာ်လၢသုလီၤ. မၤသးဒ်န့ၣ်ဒီးပာ်ဂံၢ်တၢ်လၢခဲအံၤန့ၣ်တဂ့ၤ, ဒ်ခဲအံၤန့ၣ်ပာ်တၢ်လၢဂီၤအဝဲလီၤမုၢ်တ့ၢ် တၢ်နာ်န့ၣ် အါဒ်လၢအဂီၢ်ဒံး. မးသဲအဆၢဃု ဆၢတွဲ 33, 34. ဒီးဖဲဒၣ်ပှၤလၢအသးတဟးဂီၤဘၣ်လၢယပူၤတဂၤန့ၣ် ဘၣ်ဆိၣ်ဂ့ၤဝဲလီၤ. မးသဲအဆၢဒိၣ် 11 အဆၢဖိ 6. ထါခံထီၣ်ပတြၢၤ 120 အဆၢဖိ 2, ယွၤဧၢ, မၤပူၤမၤဖျဲးယသးလၢထးခိၣ်ကဘျံးကဘျၣ်ဒီး ပျ့ၤလီၤတၢ်တက့ၢ်. လဲၤတၢ်ဒ်တၢ်ကပီၤဖိအသိးန့ၣ်တက့ၢ်. အ့းဖ့းစူး အဆၢဒိၣ် 5 အဆၢဖိ 8. ဖိဒံဖိသၣ်လၢအကျဲအကပူၤန့ၣ်တက့ၢ်. တုၤအသးပှၢ်ဒီးတဟးဖးဒီးအီၤဘၣ်. ပၢ်သးဘိ, နအဲၣ်ပှၤဒိၣ်, နတၢ်အဲၣ်မ့ၢ်အထူအယိာ်, တဆံးလီၤစှၤလီၤနီတဘျီ, အိၣ်လၢအိၣ်ပှဲၤတဘိယူၢ်ဃီန့ၣ်လီၤ. ပၢ်ဧၢ, တနံၤအံၤပထံၣ်ဘၣ်ဖိဒံဖိသၣ်, ဒီးသရၣ်သရၣ်မုၣ်လၢဟံးထူၣ်စုနဲၣ်ကျဲဖိဒံဖိသၣ်ဖိသ့ၣ်တဖၣ်, ပထံၣ်ဘၣ်အီၤဒီးလီၤဂာ်မၤဒံးမူခိၣ်ဘီဖိမုၢ်ဖိသ့ၣ်တဖၣ်, ဒီးပနၢ်ဟူဘၣ်တၢ်သူၣ်ဝံၣ်သးဆၢသ့ၣ်တဖၣ်စ့ၢ်ကီး, ကဲထီၣ်သးအတၢ်ဂံၢ်တၢ်ဘါလၢပဝဲကိးဂၤဒဲးအဂီၢ်အဃိ, ပသးခုစံးဘျုးကစၢ်ယွၤအဘျုးအဖှိၣ်ဒိၣ်မးလၢ ကစၢ်ဟ့ၣ်ပှၤပဖိပလံၤပဆၢပသွဲၣ် တၢ်န့ၢ်သါသ့ၣ်တဖၣ်အဃိန့ၣ်လီၤ. သတးဒီးပလိၣ်ဘၣ်လၢနကဆိၣ်ဂ့ၤဘၣ်ဒံးခါဆူညါ ဖိသ့ၣ်တဖၣ်ကအိၣ်ဆူၣ်အိၣ်ချ့လၢနီၢ်ခိနီၢ်သး, ကမ့ၢ်ဖိသ့ၣ်တဖၣ်လၢဒိကနၣ်တၢ်လၢအဂ့ၤ, ဒီးကျဲးစၢးသးဆၢလၢတၢ်ကူၣ်ဘၣ်ကူၣ်သ့တၢ်မၤလိမၤဒိးအပူၤ, အဒိၣ်ကတၢၢ်ကအဲၣ်ကစၢ်ယွၤ, ကပာ်ဒိၣ်ကစၢ်ယွၤ, ကလဲၤတၢ်လၢကစၢ်ယွၤအဂံၢ်အဘါ, ကမၤနၢၤကွံာ်တၢ်ကွၢ်ဆၢၣ်မဲာ်ခဲလၢာ်, တၢ်ဒိၣ်ထီၣ်ခါဆူညါကဒိၣ်ထီၣ်လၢတၢ်ကူၣ်သ့, လၢတၢ်ဘၣ်ယွၤအသးပှၤကညီအသးကသ့, ဆိၣ်ဂ့ၤဘၣ်ဖိဒံဖိသၣ်ဖိကိးဂၤဒဲးန့ၣ်တက့ၢ်. ဒ်န့ၣ်အသိးနကဆိၣ်ဂ့ၤဘၣ်ဒံး သရၣ်သရၣ်မုၣ်လၢထူၣ်စုနဲၣ်ကျဲသိၣ်လိနဲၣ်ယီၤကိးဂၤဒဲး, ဟ့ၣ်ဘၣ်အီၤနီၢ်ခိတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့, ဟ့ၣ်ဘၣ်အီၤတၢ်ကူၣ်ဘၣ်ကူၣ်သ့အသီအထီ, အဒိၣ်အယိာ်အလၢအပှဲၤ, ဒီးကဆှၢဖိသ့ၣ်တဖၣ်လၢကစၢ်ယွၤအကျဲစီဆှံ တီတီလိၤလိၤကသ့ဆိၣ်ဂ့ၤဒီး ဆိၣ်ဂ့ၤဘၣ်သရၣ်သရၣ်မုၣ်လၢထူၣ်စုနဲၣ်ကျဲ ဖိသၣ်သ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး လံာ်စီဆှံကၠိဖိသ့ၣ်တဖၣ်လၢဟဲလီၤတၢ်သိၣ်လိ, ကစၢ်ကဆိၣ်ဂ့ၤဘၣ်အီၤ, ကပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့, ကပှဲၤဒီးတၢ်သူၣ်ဖှံသးညီ တၢ်သူၣ်ခုသးခု, ကဒိးန့ၢ်ဘၣ်တၢ်မၤလိသ့ၣ်တဖၣ်အါမးလၢခရံာ်တၢ်အိၣ်ဖှိၣ်တဖုအံၤ အသးကံၢ်ပူၤကသ့ဆိၣ်ဂ့ၤဘၣ်န့ၣ်တက့ၢ်. ပဆၢဂ့ၤဆၢဝါဘၣ်ဒံးဖိသ့ၣ်တဖၣ် အိၣ်လၢမိၢ်အဃုလၢ်သ့ၣ်တဖၣ်မ့ၢ်ဂ့ၤ, ဖိသၣ်အီနူၢ်ထံဖိသ့ၣ်တဖၣ်မ့ၢ်ဂ့ၤ, ကအိၣ်ဆူၣ်အိၣ်ချ့လၢနီၢ်ခိနီၢ်သး, ဖိသ့ၣ်တဖၣ်အံၤတမ့ၢ် ဖိလၢသ့ၣ်ညါစုစ့ၣ်စုထွဲဒံးဘၣ်. ကစၢ်ကဆိၣ်ဂ့ၤဘၣ်အီၤ ဖိသ့ၣ်တဖၣ်အံၤ ကအိၣ်ဆူၣ်အိၣ်ချ့လၢနီၢ်ခိနီၢ်သး, အတၢ်ဒိၣ်ထီၣ်ခါဆူညါကဒိၣ်ထီၣ်ဒံးဖိသၣ်စီၤၡမူၤအ့လးဖိ, ဖိသၣ်စီၤယိၤသးဖိ, ကဒိၣ်ထီၣ်ဒံးဖိသၣ်ယ့ၣ်ၡူးဖိအသိးလၢတၢ်ကူၣ်သ့လၢတၢ်ဘၣ်ယွၤအသးပှၤကညီအသး, ဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. ပအိၣ်သန့ၤဘၣ်ဒံးဖိတနီၤအိၣ်လၢမိၢ်ဒၢလီၢ်ပူၤ, ကစၢ်ကဆိၣ်ဂ့ၤဘၣ်အီၤ ကအိၣ်ဆူၣ်အိၣ်ချ့လၢနီၢ်ခိနီၢ်သး, မိၢ်လၢဘၣ်ဝံအဖိကိးဂၤဒဲးကအိၣ်ဆူၣ်အိၣ်ချ့, တုၤမ့ၢ်အမူအလါအဆၢကတီၢ်ဘၣ်ဒီး ကအိၣ်ဖျဲၣ်ဆံးစၢ်ဘၣ်ဖိဂ့ၤဂ့ၤဘၣ်ဘၣ်ဘျ့ဘျ့ဆှီဆှီ, ပှဲၤဂံၢ်ပှဲၤဘါပူၤဒုၣ်ပူၤဒါ, ကထံၣ်ဘၣ်ဖိမဲာ်သီနါသီဖိ, ပှဲၤဒီးတၢ်သးခုတၢ်စံးဘျုးယွၤ, ဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. ပအိၣ်သန့ၤဘၣ်ဒံးဖိတနီၤနီၤ ဘၣ်အိၣ်လၢတၢ်ဆူးတၢ်ဆါအလီၢ်မံခူၣ်အပူၤ, တနီၤလၢတၢ်ဆါဟံၣ်, တနီၤလၢအိၣ်လၢဟံၣ်လၢဃီ, တနီၤလၢဘီတၢၢ်သ့ၣ်တဖၣ် ကစၢ်ကဆိၣ်ဂ့ၤ, ကစၢ်ကယါဘျါဘၣ်အီၤ, ကသံၣ်ဖီၣ်လၢဘၣ်တၢ်စူးကါခဲလၢာ်ကဘၣ်လီၤအတၢ်ဆါ, ကအိၣ်ဆူၣ်အိၣ်ချ့ထီၣ်က့ၤဝဲဒၣ်လၢနီၢ်ခိနီၢ်သးအဂီၢ်, ပလိၣ်ဘၣ်နတၢ်မၤစၢၤ, ဖိမုၣ်ဖိခွါဒီးသရၣ်သမါ ဒီးခရံာ်တၢ်အိၣ်ဖှိၣ်တဖုအံၤ, ပအးလီၤဆူကစၢ်အစုပူၤ, သူအီၤ, မ်အီၤဆိၣ်အီၤဆှၢအီၤဒ်တၢ်ဘၣ်ကစၢ်အသးန့ၣ်တက့ၢ်. လၢခရံာ်စၢ်မံၤပဃ့နၤ, တၢ်အဲၣ်ပၢ်ယွၤအိၣ်လၢမူခိၣ်ပၢ်ဧၢ. တၢ်ဘျုးဒိၣ်မးန့ၣ်လီၤ. အခဲအံၤန့ၣ် ပှၤကဖးခီဆၢန့ၢ်ပှၤလံာ်စီဆှံလၢပဝဲၢ်မုၣ်တမိၢ်မိၢ်န့ၣ်လီၤ. ပကဖးခီဆၢသကိး လံာ်စီဆှံဖဲဖျါဖဲလံာ်သးဝံၣ်အလီၢ်ခံ နီၣ်ဂံၢ် 9, မ့ၢ်ၡၢၣ်အတၢ်မၤလၢဟီၣ်ခိၣ်ဒီဘ့ၣ် နီၣ်ဂံၢ် 9. မၤမုာ်ထီၣ်က့ၤ, မၤမုာ်ထီၣ်က့ၤ ယပှၤဂီၢ်မုၢ်တက့ၢ်. သုကစၢ်စံးဝဲဒၣ်, ကတိၤတၢ်မုာ်တၢ်ပၢၤဒီးပှၤယရူၤၡလ့ၣ်ဖိတက့ၢ်. ဒီးစံးဘၣ်အီၤလၢအဒုးတၢ်ယၤတၢ်ဝံၤလံ, လၢအတၢ်ဒဲးဘးပျၢ်လံ, အဘၣ်လံတၢ်ခံစးလၢအတၢ်ဒဲးဘးအဃိ လၢယွၤအစုပူၤလံ. ဒီးယွၤအလၤကပီၤကအိၣ်ဖျါထီၣ်, ဒီးကယဲၢ်တၢ်ညၣ်ခဲလၢာ်ကထံၣ်ဘၣ်ဝဲတပူၤဃီလီၤ. အဂ့ၢ်ဒ်အံၤ, ယွၤအထးခိၣ်ကတိၤတၢ်လီၤ. ထုးထီၣ်နကလုၢ်ဒီး တၢ်အဂံၢ်အဘါ, ပှၤလၢအဟဲစိာ်တၢ်သးခုအကစီၣ်ဆူယရူၤၡလ့ၣ်တဂၤဧၢ, ထုးထီၣ်အီၤတက့ၢ်. ပျံၤတၢ်တဂ့ၤ, စံးလၢယူဒၤအဝ့ၢ်တဖၣ် ကွၢ်ကွၢ်, သုကစၢ်န့ၣ်တက့ၢ်. ဒီးဖဲန့ၣ်ကျဲမုၢ်ဒီးကျဲဖိကအိၣ်, ဒီးတၢ်ကကိးအီၤလၢကျဲစီဆှံ, ဒီးတၢ်တကဆှီဘၣ်တပိာ်ဘၣ်အီၤဘၣ်, ဒီးကအိၣ်ထဲလၢအဝဲသ့ၣ်အဂီၢ်, ဒီးပှၤပိာ်ကျဲဒီးပှၤလၢအတမၤလိဘၣ်တၢ်န့ၣ် တဟးဖျိးကျဲန့ၣ်ဘၣ်. ဒီးယ့ၣ်ၡူးဟဲဃီၤ, ဒီးကတိၤတၢ်ဒီးအီၤ, ဒီးစံးဝဲဒၣ်, တၢ်ဟ့ၣ်လီၤလံယၤလၢကယဲၢ်တၢ်စိကမီၤလၢမူခိၣ်ဒီးလၢဟီၣ်ခိၣ်ချၢလီၤ. ဒီးသိၣ်လိသီလိအီၤ, ဒ်သိးအကတိၢ်န့ၢ်ကယဲၢ်တၢ်လၢယမၤလိာ်တ့ၢ်သုခဲလၢာ်တက့ၢ်. ဒီးကွၢ်ကွၢ်, ယအိၣ်ဒီးသုကိးမုၢ်နံၤမုၢ်နၤဒဲးတုၤတၢ်အဆိကတၢၢ်လီၤ. ဒီးလၢပှၤဘၣ်စံၣ်တဲၤတဲလီၤတၢ်လၢအမံၤလၢတၢ်ပီၢ်ယၢ်လီၤက့ၤသးဒီး တၢ်ပျၢ်တၢ်ဒဲးဘးအဂ့ၢ် အဆိလၢယရူၤၡလ့ၣ်ဒီးပၢၢ်လၢပှၤကလုာ်ခဲလၢာ်န့ၣ်လီၤ. ဒီးသုမ့ၢ်ပှၤအုၣ်အသးလၢတၢ်န့ၣ်တဖၣ်အဂ့ၢ်လီၤ. ပဖးသကိး. ဘၣ်ဆၣ်ဒီးဖဲသးစီဆှံဟဲလီၤလၢသုလိၤဝံၤဒီး, သုကဒိးန့ၢ်တၢ်စိကမီၤ, ဒီးသုကကဲထီၣ်ယပှၤအုၣ်အသးတဖၣ်လၢယရူၤၡလ့ၣ်, ဒီးကီၢ်ယူဒၤဒီကီၢ်ညါ, ဒီးၡၤမရံ, ဒီးပၢၢ်လၢဟီၣ်ခိၣ်အကတၢၢ်လီၤ. တုၤနုၤတစုပှၤတဖၣ်န့ၣ် က့ၤက့ၤဆူယရူၤၡလ့ၣ်, ဒီးလဲၤထီၣ်ဆူဒၢးအိၣ်လၢအထီထီတီတီ, ဒီးဘါထုကဖၣ်တၢ်တဘိယူၢ်ဃီလၢအသးတဖျၢၣ်ဃီလီၤ. မ်ကစၢ်ယွၤကဆိၣ်ဂ့ၤကလုၢ်ကထါ ဒီးဆိၣ်ပှဲၤကိးဂၤဒဲးတက့ၢ်. စံးဘျုးဘၣ်က့ၤပဝဲၢ်မုၣ်ဒိၣ်မးန့ၣ်လီၤ. ခဲအံၤလၢ တၢ်ကစီၣ်အဂီၢ် ပှၤလၢကကိးထီၣ်န့ၢ်ပှၤထါသးဝံၣ်ဒီးကဖးထီၣ်န့ၢ်ပှၤလံာ်စီဆှံလၢပပုၢ်ဒ့မုၣ်သရၣ်မုၣ်နီၢ်ဝါန့ၣ်လီၤ. ယကဖးဖျါထီၣ်လံာ်စီဆှံတတီၤ, ဖျါဖဲလံာ်မၢ်ကူးအဆၢဒိၣ် 16 အဆၢဖိ 15, လံာ်မၢ်ကူးအဆၢဒိၣ် 16 အဆၢဖိ 15, ဒီးစံးဘၣ်အီၤ, လဲၤလၢဟီၣ်ခိၣ်ဒီဘ့ၣ်ညါ, ဒီးစံၣ်တဲၤတဲလီၤတၢ်သးခုကစီၣ်လၢကယဲၢ်တၢ်ဘၣ်တ့အသးတဂၤလၢ်လၢ်တက့ၢ်. အခဲအံၤ ပဝဲယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး ပကဂဲၤဆၢထၢၣ်သးဝံၣ်သကိး လံာ်ထါသးဝံၣ်အသီ 431, လံာ်ထါသးဝံၣ်အသီ 431, တၢ်ကစီၣ်ပကလဲၤစိာ်ပှၤခဲလၢာ် အိၣ်ဝဲဒၣ်သၢဆၢ, ပမ့ၢ်ထံၣ်ဒီး ပကဂဲၤဆၢထၢၣ်သးဝံၣ်ကိးဆၢဒဲး, ဒီးပဃ့ဝံသးစူၤဘၣ် ပသရၣ်ဟ့ၣ်သါလၢကဟဲတီခိၣ်ရိၣ်မဲန့ၢ်ပှၤလၢတၢ်သးဝံၣ်တယုၢ်ဖိအံၤစ့ၢ်ကီးန့ၣ်တက့ၢ်. တၢ်ကစီၣ်ပကလဲၤစိာ်ပှၤခဲလၢာ်, မၢအနၢ်ကစၢ်ယ့ၣ်ၡူးခရံာ်, ဒီးစူးကွံာ်တၢ်ဒဲးဘးချ့မး, ဒီးကိးက့ၤယ့ၣ်ၡူးအမံၤ, ဒီးကိးက့ၤယ့ၣ်ၡူးအမံၤ တၢ်ကပီၤထီၣ်ကွံာ်တၢ်ခံးန့ၣ်, ဒီးကဒုးနဲၣ်ပကျဲစီဆှံ, ဒီးခရံာ်ကပၢတၢ်လၢဟီၣ်ခိၣ်န့ၣ်, ပဝဲလၢတၢ်အဲၣ်တၢ်ကွံ တၢ်သးခုအိၣ်တ့ၢ်ဝဲလၢပှၤခဲလၢာ်, လၢယ့ၣ်ၡူးသံဝဲလၢပဂီၢ်, ဒီးပျၢ်ကွံာ်ပတၢ်ကမၣ်န့ၣ်, ဒီးဟ့ၣ်ပှၤတၢ်မုာ်အသီ, ဒီးဟ့ၣ်ပှၤတၢ်မုာ်အသီ ပီၢ် အိးထီၣ်ကွံာ်တၢ်ခံးန့ၣ်, ဒီးကဒုးနဲၣ်ပကျဲစီဆှံ, ဒီးခရံာ်ကပၢတၢ်လၢဟီၣ်ခိၣ်န့ၣ် ပဝဲလၢတၢ်အဲၣ်တၢ်ကွံ တၢ်စံးပာ်ဒုးသ့ၣ်နီၣ်ပှၤဂၤခဲလၢာ်, တၢ်မၤစၢၤပှၤအိၣ်ဝဲထီဘိ, ယ့ၣ်ၡူးမၢအသးစီဆှံန့ၣ် အိၣ်ဝဲလၢပသးလီၤစိၤ, ဝဲလၢပသးလီၤစိၤ, တၢ်ကပီၤထီၣ်ကွံာ်တၢ်ခံးန့ၣ်, ဒီးကဒုးနဲၣ်ပကျဲစီဆှံ, ဒီးခရံာ်ကပၢတၢ်လၢဟီၣ်ခိၣ်န့ၣ် ပဝဲလၢတၢ်အဲၣ်တၢ်ကွံ အခဲအံၤ ပဟ့ၣ်လီၤက့ၤတၢ်ဆၢကတီၢ်လၢပသရၣ်မုၣ်သးမုၢ်ထူအစုပူၤ လၢကလုၢ်အီၣ်လုၢ်အီပှၤလၢကစၢ်ယွၤအကလုၢ်ကထါန့ၣ်လီၤ. နံၤလၢအဂ့ၤကိးဂၤဒဲးန့ၣ်လီၤ. တၢ်ဆိကတၢၢ်န့ၣ် ပစံးဘျုးကစၢ်ယွၤဘျုးဖှိၣ်ဒိၣ်နီၢ်မး လၢအပာ်မူဒံးပှၤ ဒီးဟ့ၣ်ဒုးပှၤ တၢ်ခွဲးတၢ်ယာ်အသီတဝီ လၢပကအိၣ်ဘၣ်လၢကစၢ်အဂၢၤပူၤ ဒီးပကဘူၣ်ထီၣ်သကိးဘါထီၣ်သကိးဘၣ်ကစၢ်ယွၤ လၢတၢ်ဆၢကတီၢ်အံၤအသိးန့ၣ်ဒီး တၢ်ဆိကတၢၢ်န့ၣ် စံးဘျုးဘၣ်ကစၢ်ယွၤဒ်န့ၣ်အသိး စံးဘျုးဘၣ်က့ၤယွၤအပှၤဂီၢ်မုၢ်သ့ၣ်တဖၣ် လၢအိၣ်လၢသရိာ်ပူၤမ့ၢ်ဂ့ၤ, ဒီးခီဖျိလၢ line connection သ့ၣ်တဖၣ် ခဲလၢာ်ခဲဆ့ ပစံးဘျုးဘၣ်သုဝဲကိးဒံနီၢ်ဂၤဒဲး, ဒီးပဆၢဂ့ၤဆၢဝါလိာ်သကိးပသး မ်ယွၤလၢအမူဝဲတဂၤ အဘျုးထူးဖှိၣ်တီ မ်ကလုာ်ကဒူဘၣ်လၢပှၤကိးဒံနီၢ်ဂၤဒဲးအလိၤစ့ၢ်ကီးန့ၣ်တက့ၢ်. ဒီးတနံၤန့ၣ် မ့ၢ်ဝဲဒၣ်ပဝဲ မိၢ်ပိာ်မုၣ်ပိာ်မၢၤတနီၤ လၢကလဲၤဝဲဒၣ်တၢ်သးခုကစီၣ်အတၢ်လဲၤ ဆူ မယန်းကျောင်း ခရံာ်တၢ်အိၣ်ဖှိၣ်သ့ၣ်တဖၣ် ပဒိးန့ၢ်ဘၣ်တၢ်ခွဲးတၢ်ယာ်လီၤလီၤဆီဆီ လၢတချုးလဲၤန့ၣ် ဘၣ်ဟံးန့ၢ်သကိး တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤအသိးန့ၣ်ဒီး ယနီၢ်ကစၢ်ဒၣ်ယဲ အနီၢ်ဆူယတလဲၤဘၣ်, ဘၣ်ဆၣ်သနာ်က့ ပှၤလဲၤတၢ်ဖိသ့ၣ်တဖၣ်အခၢၣ်စး, ပှၤကလဲၤတၢ်ဖိသ့ၣ်တဖၣ်အခၢၣ်စး ယဒိးန့ၢ်ဘၣ်တၢ်ခွဲးတၢ်ယာ်လီၤလီၤဆီဆီ လၢယကဘၣ်ဟ့ၣ်ခီဟ့ၣ်နီၤကစၢ်ကလုၢ်ကထါ ဒီးဟ့ၣ်ဂံၢ်ဟ့ၣ်ဘါယွၤအပှၤဂီၢ်မုၢ်သ့ၣ်တဖၣ် လၢကစၢ်ကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်အဃိန့ၣ်ဒီး ယစံးဘျုးဘၣ်စ့ၢ်ကီးကစၢ်ယွၤ ဒ်န့ၣ်အသိး ယစံးဘျုးဘၣ်စ့ၢ်ကီး ပမိၢ်ပိာ်မုၣ်ကရၢခိၣ်နၢ်သ့ၣ်တဖၣ် လၢဟ့ၣ်ယၤတၢ်ခွဲးတၢ်ယာ်အံၤစ့ၢ်ကီးန့ၣ်လီၤ. ဒီးပမ့ၢ်ကွၢ်က့ၤ အဝဲသ့ၣ်တဖၣ် ကလဲၤတၢ်ဒုး ကဘၣ်လၢလါထီၣ် လါထီၣ် လါ September အထီၣ် 5 သီ, ဒီးပမိၢ်ပိာ်မုၣ်ပိာ်မၢၤတနီၤ ကအိၣ်ဝဲဒၣ်အဂၤ 20 လၢအဝဲသ့ၣ်ကလဲၤသကိးတၢ်သးခုကစီၣ်အတၢ်လဲၤဆူ မယန်းကျောင်း တၢ်အိၣ်ဖှိၣ် အတၢ်လဲၤအံၤ မ့ၢ်တၢ်လဲၤရ့လိာ်သးဒီး တၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ် ဒီးအဒိၣ်ကတၢၢ်န့ၣ် မ့ၢ်အါတက့ၢ်န့ၣ် မ့ၢ်ဒၣ်ပဒီပုၢ်ဝဲၢ် ပှၤလိၤတဂ့ၤ ပှၤဘၣ်တၢ်ဆါအၢသ့ၣ်တဖၣ်အိၣ်အလီၢ်အကျဲ အဃိန့ၣ်ဒီး အဝဲသ့ၣ်တဖၣ်ကလဲၤဝဲ ဒီးကလဲၤမၤဂ့ၤမၤစၢၤ မၤဘျုးမၤဖှိၣ် ဒ်န့ၣ်အသိး ကလဲၤဟ့ၣ်မၤဘူၣ်မၤတီၤ ပဒီပုၢ်ဝဲၢ်သ့ၣ်တဖၣ် အဃိန့ၣ်ဒီး ပလိၣ်လၢပကဆီၣ်ထွဲ မၤစၢၤ ဘိၣ်ဘံဒီးဆၢဂ့ၤဆၢဝါလၢတၢ်ထုကဖၣ် လၢအဝဲသ့ၣ်တဖၣ်အဂီၢ် ဒီးအဒိၣ်ကတၢၢ် လၢတၢ်သးခုကစီၣ်အတၢ်လဲၤတဘျီအံၤ ယွၤကလုၢ်ကထါ တၢ်မ့ၢ်တၢ်တီသ့ၣ်တဖၣ်လၢအဝဲသ့ၣ်ကလဲၤစိာ်ဝဲ ဒီးကလဲၤစံးထီၣ်ရၤလီၤဝဲသ့ၣ်တဖၣ်အံၤန့ၣ် ကမ့ၢ်တၢ်လၢအဒုးဆူၣ်ထီၣ်က့ၤ, ကမ့ၢ်တၢ်လၢအဒုးမူက့ၤ, ဒီးကမ့ၢ်တၢ်လၢအလဲလိာ်က့ၤတၢ် ကသ့အဂီၢ်န့ၣ် လိၣ်ဘၣ်စ့ၢ်ကီး ပမိၢ်ပၢ်ဒီပုၢ်ဝဲၢ်သ့ၣ်တဖၣ် အတၢ်ဆီၣ်ထွဲမၤစၢၤ ဆၢဂ့ၤဆၢဝါလၢတၢ်ထုကဖၣ်စ့ၢ်ကီးန့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်က့ၤ ဒီးပသ့ၣ်ညါဘၣ်စ့ၢ်ကီးလၢ ပှၤဆါ ပှၤဘၣ်ဆူးဘၣ်ဆါ လၢပှၤတၢ်ဆါအၢ ကအိၣ်ဝဲဒၣ်အဂၤ 20 ဒီးဒ်န့ၣ်အသိး သရၣ်သမါလၢ ထွဲမၤစၢၤဒီးမၤသကိးတၢ် ကအိၣ်ဝဲဒၣ်အဂၤ 20, ဒီးပမိၢ်ပိာ်မုၣ်ပိာ်မၢၤသ့ၣ်တဖၣ် လၢကလဲၤဝဲဒၣ် ကအိၣ်ဝဲဒၣ်အဂၤ 60, ဒီးတၢ်ပာ်ဖှိၣ် တၢ်ရ့လိာ်မုာ်လိာ်သကိးပသးတဘျီအံၤ ကဟဲစိာ်က့ၤ တၢ်ဆိၣ်ဂ့ၤဆိၣ်ဝါ ဒီးကဟဲစိာ်က့ၤ တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဖးဒိၣ် လၢအဝဲသ့ၣ်တဖၣ်အဂီၢ်, ဒီးကမ့ၢ်တၢ်ဒိၣ်ကတၢၢ်ဒု ကမ့ၢ်တၢ်လၢအလီၣ်ဖျါထီၣ်ယွၤလၤကပီၤ, ဒီးကမ့ၢ်တၢ်လၢအမၤလၢပှဲၤထီၣ် ယွၤအတၢ်မၤလိာ်သ့ၣ်တဖၣ်အဂီၢ်န့ၣ် မ့ၢ်စ့ၢ်ကီးတၢ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. ဒီးတချုးပလဲၤဆူတၢ်ကစီၣ်ဒံးဘၣ်ဒီး အဆိကတၢၢ်န့ၣ် ပကနၢ်ဟူဘၣ်တၢ်သးဝံၣ်တယုၢ် လၢပမိၢ်ပိာ်မုၣ်ပိာ်မၢၤသ့ၣ်တဖၣ်လၢကလဲၤသကိးတၢ် သးခုကစီၣ်တၢ်လဲၤအံၤစ့ၢ်ကီးန့ၣ်လီၤ. က့ၤ ပမိၢ်ပိာ်မုၣ်ပိာ်မၢၤသ့ၣ်တဖၣ် လၢသးဝံၣ်စံးထီၣ်ပတြၢၤမၤလၤမၤကပီၤကစၢ်လၢတၢ်သးဝံၣ်မူန့ၣ်လီၤ. ဒီးဖဲလၢပကၠီၣ်ဝဲဒၣ်တၢ်သးဝံၣ်တယုၢ်အံၤအဆၢကတီၢ်န့ၣ် သရၣ်မုၣ်တဂၤန့ၣ် အဝဲဆဲးကျိးဝဲဒၣ် ဖုန်းဆူ တၢ်အိၣ်ဖှိၣ်သရၣ်အိၣ်, ဒီးတဲဝဲဒၣ် တၢ်ဖိမုၣ်ကဘၣ်အိၣ်ဖျဲၣ်အဖိအဃိသတးန့ၣ် ဟဲအိၣ်ကဒုလၢ ဆီထံသီကန့ၢ်ဧါ, ဆီထံသီကၠိကြၢးပူၤကန့ၢ်ဧါ, ကသ့ဧါ. ဖဲန့ၣ်အဆၢကတီၢ်န့ၣ် ယသရၣ်မ့ၢ်နီၤ အဝဲဆိကမိၣ်ဝဲဒၣ် လၢအပူၤကွံာ်ဒုး ဒ်သိး တၢ်သူၣ်လီၤသ့ၣ်တဖၣ် တၢ်သူၣ်ထီၣ်သ့ၣ်တဖၣ် ဘၣ်တၢ်ဘှီဂ့ၤထီၣ်က့ၤအီၤအဃိန့ၣ်ဒီး အဝဲသ့ၣ် လီၤလီၤဆဲးမ့ၢ်နီၤ တတူၢ်လိာ် ပှၤအသီဒံးဘၣ်အဃိန့ၣ်ဒီး အဝဲနၢ်ဟူက့ၤဝဲဒၣ် ဒီးအဝဲကဘၣ်တဲဝဲဒၣ် ကဘၣ်ညဲဝဲဒၣ်ဃီဧါ, ကဘၣ်တဲလၢဟဲအိၣ်တသ့ဒံးဘၣ်ဃီဧါ, ဘၣ်ဆၣ်သနာ်က့ ဘၣ်လၢပသးဝံၣ်တၢ် တီၢ်လီၤဝဲဒၣ်လၢတၢ်အယူၢ်အဖျၢၣ်သ့ၣ်တဖၣ်အဖီခိၣ်န့ၣ် သးတူၢ်လိာ်အလီၢ် သးအၢၣ်လီၤဝဲဒၣ်တဘျီဃီလီၤမး, ဟဲအိၣ်သ့လီၤ. အဃိန့ၣ်ဒီး ပမ့ၢ်ကွၢ်က့ၤတၢ်သးခုကစီၣ် မ့ၢ်တၢ်လၢအရ့ဒိၣ်အကါဒိၣ် လၢပဝဲဒၣ်ပှၤစူၢ်က့ၤနာ်က့ၤယွၤသ့ၣ်တဖၣ်အဂီၢ်န့ၣ်လီၤ. အဃိန့ၣ်ဒီးယနီၢ်ကစၢ်ဒၣ်ယဲ လၢတနံၤညါအံၤ လၢတၢ်ဟ့ၣ်ခီဟ့ၣ်နီၤ ဒုးသ့ၣ်နီၣ်ထီၣ်လိာ်သကိးပသးလၢကစၢ်ယွၤကလုၢ်ကထါအဂီၢ်န့ၣ် ယဃုထၢထီၣ်လံာ်စီဆှံထဲတတီၤလီၤ. ဖျါဝဲဒၣ်ဖဲမၤကူးအဆၢဒိၣ် 16 အဆၢဖိ 15, ဒီးစံးဘၣ်အီၤ, လၢၢ်လၢဟီၣ်ခိၣ်ဒီဘ့ၣ်ညါ, ဒီးစံၣ်တဲၤတဲလီၤတၢ်သးခုကစီၣ် လၢကယဲၢ်တၢ်ဘၣ်တ့အသးတဂၤလၢ်လၢ်တက့ၢ်. ဒီးလၢကစၢ်ကလုၢ်ကထါတတီၤအံၤအဖီခိၣ်န့ၣ် တၢ်အိၣ်ဟ့ၣ်ဂံၢ်ဘါလိာ်သကိးပသးလၢတၢ်ဂ့ၢ်အခိၣ်သ့ၣ်န့ၣ်မ့ၢ်ဝဲဒၣ် တၢ်သးခုကစီၣ်, တၢ်သးခုကစီၣ် gospel န့ၣ်လီၤ. ပမ့ၢ်ကွၢ်က့ၤ တၢ်သးခုကစီၣ် လၢကိၤလၤဝါကျိာ်ဒီး gospel ကိးဝဲဒၣ်လၢ GOSPEL gospel. အဃိန့ၣ်ဒီးပမ့ၢ်ကွၢ်က့ၤ လံာ်မဲာ်ဖျၢၣ်အံၤအိၣ်ဝဲဒၣ်ဃုဖျၢၣ်အသိးန့ၣ်လီၤ. လၢတဖျၢၣ်ဘၣ်တဖျၢၣ်အံၤအဖီခိၣ်န့ၣ် ယသးအိၣ်ပာ်ဖျါထီၣ်က့ၤဝဲဒၣ် တၢ်သးခုကစီၣ်န့ၣ် တၢ်သးခုကစီၣ်အံၤအခီပညီန့ၣ် မ့ၢ်တၢ်မနုၤလဲၣ်န့ၣ်လီၤ. အခီၣ်ထံး G ဖိတဖျၢၣ်န့ၣ် မ့ၢ်ဝဲဒၣ် God, God ယွၤ, ယွၤလၢပဘါအီၤလီၤ. 1 ယိၤဟၣ်အဆၢဒိၣ် 4 အဆၢဖိ 10 အံၤန့ၣ် ပာ်ဖျါဒ်လဲၣ်န့ၣ်, လၢတၢ်အံၤမ့ၢ်တၢ်အဲၣ်တၢ်ကွံ လၢပအဲၣ်ယွၤတမ့ၢ်ဘၣ်, မ့ၢ်လၢအဝဲဒၣ်အဲၣ်ပှၤ, ဒီးမၢလီၤအဖိခွါ, ဒီးမၤပူၤမၤဖျဲးပတၢ်ဒဲးဘးလီၤ. လၢတၢ်အဲၣ်အံၤမ့ၢ်တၢ်အဲၣ်တၢ်ကွံ လၢပအဲၣ်ယွၤတမ့ၢ်ဘၣ်, မ့ၢ်လၢအဝဲဒၣ်အဲၣ်ပှၤ, ဒီးမၢလီၤအဖိခွါ, ဒီးမၤပူၤမၤဖျဲးပတၢ်ဒဲးဘးလီၤ. ခီဖျိလၢကစၢ်ယွၤမၢလီၤဖိခွါထဲတဂၤအဃိ, ဒ်သိးကမၤပူၤမၤဖျဲး ကူၣ်က့ၤခီၣ်က့ၤပှၤလၢပတၢ်ဒဲးဘးန့ၣ်လီၤ. ဒ်န့ၣ်အသိး O, O ဖိတဖျၢၣ်အခီပညီန့ၣ် မ့ၢ်ဝဲဒၣ် only, only ထဲတဂၤဧိၤ. ပမ့ၢ်ကွၢ်လၢလံာ်ယိၤဟၣ်အဆၢဒိၣ် 3 အဆၢဖိ 16 ပူၤန့ၣ် ပာ်ဖျါထီၣ်ဝဲဒၣ်အဂ့ၢ်ဒ်အံၤ, ယွၤအဲၣ်ဟီၣ်ခိၣ်ဖိ တုၤအဟ့ၣ်လီၤကွံာ်အဖိခွါထဲတဂၤဧိၤ, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် အသုတဟးဂီၤတဂ့ၤဒီး ကန့ၢ်ဘၣ်တၢ်မူအထူအယိာ်န့ၣ်လီၤ. ဒ်န့ၣ်အသိး S ဖိတဖျၢၣ်အခီပညီန့ၣ် မ့ၢ်ဝဲဒၣ် Son, Son ဖိခွါ. 1 ယိၤဟၣ်အဆၢဒိၣ် 4 အဆၢဖိ 14 ပူၤန့ၣ် ပာ်ဖျါထီၣ်ဒ်လဲၣ်န့ၣ်, ဒီးပထံၣ်လံ ဒီးပအုၣ်ပသး လၢပၢ်မၢလီၤအဖိခွါ လၢတၢ်အုၣ်က့ၤခီၣ်က့ၤဟီၣ်ခိၣ်အဂီၢ်လံ. ဒီးပထံၣ်လံ ဒီးပအုၣ်ပသး လၢပၢ်မၢလီၤအဖိခွါ လၢတၢ်အုၣ်က့ၤခီၣ်က့ၤဟီၣ်ခိၣ်အဂီၢ်လံ. မ့မ့ၢ် P ဖိတဖျၢၣ်, လွံၢ်ဖျၢၣ်တဖျၢၣ်လၢအမ့ၢ် P ဖိတဖျၢၣ်အခီပညီန့ၣ်မ့ၢ်ဝဲဒၣ် provides, provides မ့ၢ်တၢ်လၢဟ့ၣ်ပှၤဘၣ်နီၤ, အခီပညီန့ၣ်ဟ့ၣ်ပှၤ. ပမ့ၢ်ကွၢ်လၢအ့းဖ့းစူးအဆၢဒိၣ် 2 အဆၢဖိ 8 ပူၤန့ၣ် ပကထံၣ်ဘၣ်ဝဲဒၣ်အဂ့ၢ်ဒ်အံၤ, သုတူၢ်လၢတၢ်အုၣ်က့ၤခီၣ်က့ၤသုလၢတၢ်ဘျုးတၢ်ဖှိၣ်လၢတၢ်နာ်အဃိလီၤ. ဒီးအဝဲန့ၣ်တမ့ၢ်ဘၣ်လၢသုဃိဒၣ်သုဝဲဘၣ်, မ့ၢ်ယွၤအတၢ်ဟ့ၣ်လီၤ. ဒ်န့ၣ်အသိး လံာ်မဲာ်ဖျၢၣ်ယဲၢ်ဖျၢၣ်ဖိတဖျၢၣ် စံးဝဲဒၣ်လၢ E လၢအမ့ၢ် eternal, eternal တၢ်လီၤထူလီၤယိာ်, တၢ်လီၤထူလီၤယိာ်. ပမ့ၢ်ကွၢ်လၢလံာ်ယိၤဟၣ်အဆၢဒိၣ် 10 အဆၢဖိ 28 ပူၤန့ၣ် ပကထံၣ်ဘၣ်ဝဲဒၣ်, ဒီးယဟ့ၣ်လီၤအီၤလၢတၢ်မူအထူအယိာ်, ဒီးတဟးဂူာ်ဟးဂီၤဘၣ်ဝဲနီတခီၣ်ဘၣ်. ဒီးယဟ့ၣ်လီၤအီၤလၢတၢ်မူအထူအယိာ်, ဒီးတဟးဂူာ်ဟးဂီၤဘၣ်ဝဲနီတခီၣ်ဘၣ်. ဒီးအကတၢၢ်တဖျၢၣ် လၢအမ့ၢ်ဝဲဒၣ် L, L အီၤန့ၣ်မ့ၢ်ဝဲဒၣ် life, life သးသမူ. လံာ်ရိမ့ၤအဆၢဒိၣ် 6 အဆၢဖိ 23 ပာ်ဖျါထီၣ်ဝဲဒၣ်လၢ အဂ့ၢ်ဒ်အံၤ, တၢ်ဒဲးဘးအဘူးအလဲမ့ၢ်တၢ်သံလီၤ. မ့မ့ၢ်ယွၤအတၢ်ဟ့ၣ်န့ၣ် မ့ၢ်တၢ်မူအထူအယိာ်လၢပကစၢ်ယ့ၣ်ၡူးခရံာ်အဃိန့ၣ်လီၤ. အဂ့ၢ်ဒ်အံၤ, တၢ်ဒဲးဘးအဘူးအလဲန့ၣ် မ့ၢ်တၢ်သံလီၤ. မ့မ့ၢ်ယွၤအတၢ်ဟ့ၣ်န့ၣ် မ့ၢ်တၢ်မူအထူအယိာ်လၢပကစၢ်ယ့ၣ်ၡူးခရံာ်အဃိန့ၣ်လီၤ. အဃိန့ၣ်ဒီး ပမ့ၢ်ပာ်ဖှိၣ်က့ၤလံာ်မဲာ်ဖျၢၣ်ဖိဃုဖျၢၣ်လၢအမ့ၢ် GOSPEL လံာ်မဲာ်ဖျၢၣ်ဖိဃုဖျၢၣ်န့ၣ် ပမ့ၢ်ပပာ်ဖှိၣ်ကဒါက့ၤန့ၣ် တၢ်အခီပညီဟဲထီၣ်ဝဲဒၣ်တခါလၢမ့ၢ်ဝဲဒၣ် God's only Son provides eternal life. God's only Son provides eternal life. ယွၤအဖိခွါထဲတဂၤဧိၤ ဟ့ၣ်ပှၤတၢ်မူအထူအယိာ်, ယွၤအဖိခွါထဲတဂၤဧိၤ ဟ့ၣ်ပှၤတၢ်မူအထူအယိာ်န့ၣ်လီၤ. တၢ်အံၤန့ၣ် မ့ၢ်ဝဲဒၣ်တၢ်သးခုကစီၣ်အခီပညီလၢယသးအိၣ်ပာ်ဖျါထီၣ်ဝဲဒၣ်အဆိကတၢၢ်စ့ၢ်ကီးန့ၣ်လီၤ. အဃိန့ၣ်ဒီးလၢတၢ်သးခုကစီၣ် တၢ်ဂ့ၢ်အခိၣ်သ့ၣ်လၢမ့ၢ်တၢ်သးခုကစီၣ်အံၤအဖီခိၣ်န့ၣ် ပကဒုးသ့ၣ်နီၣ်ထီၣ်လိာ်သကိးပသး, ဒီးပကမၤလိသကိး, ဒီးဟ့ၣ်ဘါလိာ်သကိးပသး လၢတၢ်ဂ့ၢ်ဖိအိၣ်ဒၣ်ခံမံၤလီၤ. အခီၣ်ထံးတမံၤန့ၣ် မ့ၢ်ဝဲဒၣ်တၢ်သးခုကစီၣ် ခီဖျိတၢ်အုၣ်သးလၢခရံာ်အဂ့ၢ်, တၢ်သးခုကစီၣ်ခီဖျိတၢ်အုၣ်သးလၢခရံာ်အဂ့ၢ်န့ၣ်လီၤ. ပမ့ၢ်ကွၢ်လၢလံာ်ယိၤဟၣ်အဆၢဒိၣ် 4 အဆၢဖိ 28 တုၤလၢလၢ 30 ပူၤန့ၣ် စံးဝဲဒၣ်ဒ်လဲၣ်န့ၣ်, မၤသးဒ်န့ၣ်ဒီး ပိာ်မုၣ်ပာ်လီၤတဲာ်အသပၢၢ်ထံ, ဒီးက့ၤက့ၤဆူဝ့ၢ်ပူၤ, ဒီးစံးဘၣ်ပှၤကညီ, ဟဲကွၢ်ပှၤတဂၤလၢအစံးဘၣ်တဲဘၣ်ယၤလၢကယဲၢ်တၢ်လၢယမၤတ့ၢ်တမံၤလၢ်လၢ်န့ၣ်တက့ၢ်. အဝဲဒၣ်န့ၣ် မ့ၢ်ခရံာ်တမ့ၢ်ဘၣ်ဧါ. မၤသးဒ်န့ၣ်ဒီး ပှၤတဖၣ်န့ၣ် ဟဲထီၣ်လၢဝ့ၢ်ပူၤ, ဒီးလဲၤဆူအအိၣ်လီၤ. မၤသးဒ်န့ၣ်ဒီး ပှၤတဖၣ်န့ၣ် လဲၤဟဲထီၣ်လၢဝ့ၢ်ပူၤ, ဒီးလဲၤဆူအအိၣ်လီၤ. ပမ့ၢ်ကွၢ်က့ၤ လံာ်စီဆှံတတီၤအံၤ ပာ်ဖျါထီၣ်ဝဲဒၣ် တၢ်ဂ့ၢ်ဖိတခါ လၢကစၢ်ခရံာ်ဒီးအပျဲၢ်အဘီၣ်သ့ၣ်တဖၣ် ဖဲလၢအဝဲသ့ၣ်ဟးထီၣ်လၢကီၢ်ယူဒၤ ဒီးလဲၤဆူကီၢ်ကၤလံၤလါဆၢကတီၢ်န့ၣ် အဝဲသ့ၣ်ဘၣ်ခီဂာ်ဝဲဒၣ် ကီၢ်ၡၤမရံ, ဒီးဖဲအတုၤဆူဝ့ၢ်စံဃၣ်အဆၢကတီၢ်န့ၣ် အဝဲသ့ၣ်ထံၣ်လိာ်သး, ကစၢ်ခရံာ်ထံၣ်လိာ်သးဒီး ၡၤမရံမုၣ်တဂၤလၢအဟဲဒၢးထံတဂၤန့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်က့ၤ လံာ်ယိၤဟၣ်တဘ့ၣ်အံၤန့ၣ် မ့ၢ်လံာ်တဘ့ၣ်လၢပာ်ဖျါထီၣ်ဝဲဒၣ် ပိာ်မုၣ်တဂၤ လၢဘၣ်တၢ်ဆီၣ်ဘံၣ်ဆီၣ်ဘၢအီၤ ခီဖျိလၢအမ့ၢ် ကလူးတဒ်သိးဒီး ယူဒၤအကလူး လၢအမ့ၢ်ဝဲဒၣ်ၡၤမရံမုၣ်, ဒီးပှၤတခီဘီမုၢ်, ဒ်န့ၣ်အသိး တၢ်စူၢ်တၢ်နာ်လီၤဆီလိာ်သး, ဒီးတၢ်အိၣ်မူအိၣ်ဂဲၤ လၢပှၤထံၣ်အံၣ်ထံၣ်ဆံးအီၤ, ဒ်အမ့ၢ်ပိာ်မုၣ်လၢအတအိၣ်ဒီးတၢ်သူၣ်တီသးရၤ ဒီးအဝၤအသိးန့ၣ်ဒီး ပှၤထံၣ်အံၣ်ထံၣ်ဆံးအီၤ, ဒ်န့ၣ်အသိး တၢ်အိၣ်မူအပတီၢ်လၢဘၣ်အိၣ်သး, ဘၣ်အိၣ်ဖးအသး, ဘၣ်အိၣ်ဖးအသးဒီးအခိၣ်ဃၢၤသ့ၣ်တဖၣ်, ဒီးပှၤတူၢ်လိာ်အီၤတသ့ ခီဖျိလၢအတၢ်သကဲးပဝးလၢအတဂ့ၤသ့ၣ်တဖၣ်, အဃိန့ၣ်ဒီး တၢ်သ့ၣ်တဖၣ်အံၤ မ့ၢ်ဝဲဒၣ်တၢ်ဒုးအဆၢ, ဒီးတၢ်ဒုးအဆၢအိၣ်ဝဲဒၣ်အကလုာ်ကလုာ်လၢပိာ်မုၣ်တဂၤအံၤအဖီခိၣ် တဂၤအံၤဒၣ်လဲာ်န့ၣ် ကဲထီၣ်က့ၤ ပှၤအုၣ်အသးအဆိကတၢၢ်တဂၤ လၢလံာ်ယိၤဟၣ်အပူၤ ဘၣ်တၢ်ပာ်ဖျါအီၤစ့ၢ်ကီးန့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်က့ၤ လံာ်ယိၤဟၣ်အဆၢဒိၣ် 4 အဆၢဖိ 28 န့ၣ် ပကထံၣ်ဘၣ်ဝဲဒၣ် တၢ်ကတိၤဖိတဘီလၢမ့ၢ်ဝဲဒၣ် ပိာ်မုၣ်အံၤ ပာ်လီၤတဲာ်အသပၢၢ်ထံ, ပိာ်မုၣ်အံၤ ပာ်လီၤတဲာ်အသပၢၢ်ထံအဂ့ၢ်န့ၣ်လီၤ. ပမ့ၢ်ကွၢ်က့ၤ တၢ်ပာ်လီၤတဲာ်ကွံာ်အသပၢၢ်ထံန့ၣ် အိၣ်ဝဲဒၣ်အခီပညီအကလုာ်ကလုာ်စ့ၢ်ကီးန့ၣ်လီၤ. မ့ၢ်တၢ်ပနီၣ်လၢအပာ်ဖျါထီၣ်ဝဲဒၣ် ပိာ်မုၣ်တဂၤအံၤအတၢ်အိၣ်မူလၢအလီၢ်လံၤဖီဃး ဒီးဟီၣ်ခိၣ်ဖိအန့ဆၢၣ်အသိးန့ၣ်ဒီး တနံၤဘၣ်တနံၤ အဝဲဘၣ်ဂံၢ်ဂူာ် ဒီးဘၣ်ဂံၢ်ဂူာ် ထဲးဂံၢ်ထဲးဘါ အိၣ်မူဒၣ်လၢ ဟီၣ်ခိၣ်ဖိအလုၢ်အလၢ်အန့ဆၢၣ်အံၤအဖီခိၣ်န့ၣ် ဒ်သိးထံၣ်လိာ်သးဒီးကစၢ်ခရံာ် ဒီးကပာ်တ့ၢ်ကွံာ်ဝဲဒၣ်အသပၢၢ်ထံအံၤကန့ၢ်ကသ့အဂီၢ်န့ၣ် မ့ၢ်တၢ်တာ်တၢ်ဖးဒိၣ်လၢအဂီၢ်စ့ၢ်ကီးန့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်က့ၤပိာ်မုၣ်တဂၤအံၤ ပာ်တ့ၢ်သပၢၢ်ထံ ဘၣ်ဆၣ်တုၤမ့ၢ်အထံၣ်လိာ်သးဒီးကစၢ်ခရံာ် လၢအသ့ၣ်ညါအတၢ်အိၣ်မူလၢလၢပှဲၤပှဲၤန့ၣ် အဝဲပာ်တ့ၢ်ကွံာ်ဝဲဒၣ်တၢ်လၢအအိၣ်ဒီးအီၤခဲလၢာ်ခဲဆ့, ညိကွံာ်အတၢ်အိၣ်မူလီၢ်လံၤအသကဲးပဝးလၢအတဂ့ၤတဝါ, အမံၤလၢအတဂ့ၤတဝါသ့ၣ်တဖၣ်, အတၢ်မဲာ်ဆှးသ့ၣ်တဖၣ်ခဲလၢာ်, ဒီးအဝဲလဲလိာ်ကွံာ်အတၢ်အိၣ်မူတဘျီဃီန့ၣ် ပကထံၣ်ဘၣ်ဝဲဒၣ် ကစၢ်ကလုၢ်ကထါပာ်ဖျါထီၣ်ဝဲဒၣ် လီၤတံၢ်လီၤဆဲးန့ၣ်လီၤ. အဃိန့ၣ်ဒီး ကစၢ်ခရံာ်လၢအဒိးန့ၢ်ဘၣ်ဝဲ ပမ့ၢ်ဆဲးကွၢ်ကဒီးန့ၣ် ပကထံၣ်ဘၣ်ဝဲဒၣ် ကစၢ်ခရံာ်လၢအဝဲဒိးန့ၢ်ဘၣ်ဝဲ စူၢ်ဝဲနာ်ဝဲတဂၤအံၤ တမ့ၢ်ထဲလၢအဂီၢ်ဘၣ်. မ့မ့ၢ်တခီန့ၣ် အဝဲသ့ၣ်ညါဝဲဒၣ် ကစၢ်ခရံာ်လၢအမ့ၢ်တၢ်အုၣ်က့ၤခီၣ်က့ၤကစၢ်လံန့ၣ် ဖဲလၢအနၢ်ဟူဘၣ်ဝဲဒၣ် အသ့ၣ်ညါဘၣ်ဝဲဒၣ်လံတဘျီဃီန့ၣ် ပာ်တ့ၢ်ကွံာ်ဝဲဒၣ်ဟီၣ်ခိၣ်အတၢ်ထုးဃၢသ့ၣ်တဖၣ်ခဲလၢာ်, ဒီးလဲၤဃ့ၢ် ဒီးဒုးသ့ၣ်ညါတဲပြၢဝဲဒၣ် ပှၤဝ့ၢ်ဖိသ့ၣ်တဖၣ်, ဒီးအုၣ်အသးဒူဒူလၢကစၢ်ခရံာ်အဂ့ၢ်န့ၣ်လီၤ. အဃိန့ၣ်ဒီးပမ့ၢ်ကွၢ်က့ၤ ခီဖျိလၢ ၡၤမရံမုၣ်တဂၤအံၤ အတၢ်အုၣ်အသး အတၢ်ရၤလီၤခရံာ်အတၢ်သးခုကစီၣ် လၢတၢ်သးခုတလ့ၢ်အဃိန့ၣ်ဒီး ပှၤခူဖိဝ့ၢ်ဖိသ့ၣ်တဖၣ် လၢအိၣ်လၢတၢ်လီၢ်ကိးပူၤဒဲး ဒိးန့ၢ်ဘၣ်က့ၤတၢ်အုၣ်က့ၤခီၣ်က့ၤန့ၣ်လီၤ. အဃိန့ၣ်ဒီး ပဝဲလၢအမ့ၢ်ပှၤလၢအစူၢ်က့ၤနာ်က့ၤယွၤသ့ၣ်တဖၣ် တမ့ၢ်ထဲလၢ ပမ့ၢ်သရၣ်ဒိၣ်သမါထီသ့ၣ်တဖၣ်မး, ဒ်န့ၣ်အသိး ပဖျိတဲာ်ဖျိတီၤမး, ဒ်န့ၣ်အသိး ပမ့ၢ်ထီၣ်လံာ်စီဆှံကၠိ, ပမ့ၢ်ဖျိထီၣ်လံာ်စီဆှံကၠိမး, ပမၤတၢ်သးခုကစီၣ်သ့, တမ့ၢ်ဒ်န့ၣ်ဘၣ်. အလီၢ်အိၣ်လၢ ပကမၤသကိးတၢ်သးခုကစီၣ် လၢပကလီၢ်ပကျဲဒၣ်ဝဲဆူၣ်ဆူၣ်, ဒ်တၢ်သ့အိၣ်ဒီးပှၤအသိးန့ၣ်, ပမၤတၢ်သးခုကစီၣ်သ့ဝဲဒၣ်လၢကျဲအါမံၤအါဘိအသိးန့ၣ်ဒီး, လၢအကျါန့ၣ် တၢ်ရၤလီၤတၢ်သးခုကစီၣ် လၢအမ့ၢ်ဝဲဒၣ် အုၣ်အသးလၢခရံာ်အဂ့ၢ် ဆူပှၤလၢအလိၣ်ဘၣ်ကစၢ်ခရံာ်သ့ၣ်တဖၣ်အအိၣ်န့ၣ် မ့ၢ်တၢ်ဂ့ၢ်တၢတဘီ လၢအကါဒိၣ် လၢပဝဲဒၣ်ပှၤစူၢ်က့ၤနာ်က့ၤယွၤသ့ၣ်တဖၣ်ကိးဒံနီၢ်ဂၤဒဲးအဂီၢ်စ့ၢ်ကီးန့ၣ်လီၤ. ဒီးတၢ်ဂ့ၢ်ခံဘီတဘီ ဒီးအကတၢၢ်တဘီန့ၣ် မ့ၢ်ဝဲဒၣ် တၢ်သးခုကစီၣ် ခီဖျိတၢ်မၤဂ့ၤမၤစၢၤ, တၢ်ဟ့ၣ်မၤဘူၣ်မၤတီၢ်, တၢ်သးခုကစီၣ် ခီဖျိတၢ်မၤဂ့ၤမၤစၢၤ တၢ်ဟ့ၣ်မၤဘူၣ်မၤတီၢ်န့ၣ်လီၤ. ပမ့ၢ်ကွၢ်ဖဲကလၤတံအဆၢဒိၣ် 6 အဆၢဖိ 7 န့ၣ် ပကထံၣ်ဘၣ်ဝဲဒၣ်လံာ်စီဆှံပာ်ဖျါထီၣ်ဝဲဒၣ်လၢ ကယဲၢ်တၢ်လၢပှၤကညီဖှံဝဲတမံၤမံၤန့ၣ် ကကူးအဝဲန့ၣ်စ့ၢ်ကီးလီၤ. ကယဲၢ်တၢ်လၢပှၤကညီဖှံဝဲတမံၤမံၤန့ၣ် ကကူးအဝဲန့ၣ်စ့ၢ်ကီးလီၤ. စီၤပီလူးပာ်ဖျါထီၣ်ဝဲဒၣ်လၢ ဖှံလီၤတၢ်ချံလၢအမ့ၢ် တၢ်မၤဂ့ၤမၤစၢၤ, တၢ်မၤဘူၣ်မၤတီၢ်, တၢ်သးခုကစီၣ်အတၢ်မၤန့ၣ်လီၤ. အခီပညီန့ၣ် ပမ့ၢ်ဖှံလီၤတၢ်အါမး ဒီးပကကူးဘၣ်က့ၤတၢ်ဒိၣ်ဒိၣ်မုၢ်မုၢ်, ကယဲၢ်တၢ်လၢပဖှံလီၤ တမံၤလၢ်လၢ်န့ၣ် ပကကူးဘၣ်က့ၤ ဒ်ပဖှံတၢ်အသိးန့ၣ်လီၤ. အဃိန့ၣ်ဒီးပမ့ၢ်ကွၢ်က့ၤ တၢ်မၤဂ့ၤမၤစၢၤ, တၢ်မၤဘူၣ်မၤတီၢ်သ့ၣ်တဖၣ်အံၤန့ၣ် မ့ၢ်ဒၣ်ပဖှံလီၤတၢ်သးခုကစီၣ်အကျါ, မ့ၢ်ပဖှံလီၤတၢ်သးခုကစီၣ်အချံတမံၤန့ၣ်လီၤ. ပမ့ၢ်ကွၢ်လၢလံာ်စီဆှံအသီတကတြူၢ်ပူၤစ့ၢ်ကီး ပသ့ၣ်ညါဘၣ်လၢ ပိာ်မုၣ်ပိာ်မၢၤသ့ၣ်တဖၣ်လၢအဖှံလီၤ တၢ်မၤဂ့ၤမၤစၢၤ, တၢ်မၤဘူၣ်မၤတီၢ်အချံသ့ၣ်တဖၣ် အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. လၢအကျါ ယအဲၣ်ဒိးပာ်ဖျါထီၣ်ဒၣ်ပိာ်မုၣ်တနီၤလၢ အဖှံလီၤဝဲဒၣ် တၢ်သးခုကစီၣ်အချံသ့ၣ်တဖၣ်န့ၣ် မ့ၢ်မတၤသ့ၣ်တဖၣ်လဲၣ်န့ၣ် လံာ်မၤကူး အဆၢဒိၣ် 12 အဆၢဖိ 41 တုၤလၢ 44 တပူၤန့ၣ် ပကထံၣ်ဘၣ်ဝဲဒၣ် မုၣ်ကမဲလၢအဖီၣ်ယၤ, ဖီၣ်ယၤတဂၤန့ၣ် အဝဲဟ့ၣ်မၤဘူၣ်တၢ်လၢအအိၣ်ဒီးအီၤခဲလၢာ်ခဲဆ့ အဃိန့ၣ်ဒီးကစၢ်ယွၤ ပာ်လုၢ်ပာ်ပှ့ၤဝဲဒၣ် အတၢ်ဟ့ၣ်မၤဘူၣ်အချံအဃိန့ၣ်လီၤ. တၢ်အံၤမ့ၢ်ဝဲဒၣ်တၢတဂၤ, ဒီးမ့မ့ၢ်ခံဂၤတဂၤန့ၣ် ပကထံၣ်ဘၣ်ဝဲဒၣ်လၢ လံာ်မၤတၢ်အဆၢဒိၣ် 16 အဆၢဖိ 14 တုၤလီၤလၢ 40 အပူၤန့ၣ် ပကထံၣ်ဘၣ်ဝဲဒၣ် ပိာ်မုၣ်ပိာ်မၢၤတဂၤအမံၤန့ၣ်မ့ၢ်ဝဲဒၣ် နီၢ်လုၢ်ဒံ, နီၢ်လုၢ်ဒံလၢအမ့ၢ်ဝဲဒၣ်ဝ့ၢ်အသုးတံၤရၤဖိ, ဒီးမ့ၢ်ပိာ်မုၣ်တဂၤလၢအထူၣ်ဝဲတီၤဝဲဒိၣ်မး, ဒီးအဝဲတၢ်ဖံးတၢ်မၤန့ၣ် မ့ၢ်ဝဲဒၣ် တၢ်ဆါတၢ်လုၢ်တကူၣ်သ့ၣ်တဖၣ်, တၢ်လုၢ်တကူၣ်သ့ၣ်တဖၣ်, ဒီးအဝဲန့ၣ်မ့ၢ်ပှၤတဂၤလၢအိၣ်ဒီးတၢ်သးခုကစီၣ်အသးလၢလၢပှဲၤပှဲၤ လၢအိးထီၣ်အဟံၣ် လၢတၢ်မၤဘူၣ်တၢ်သးခုကစီၣ်အဂီၢ်, လၢအဟံၣ်န့ၣ် တူၢ်လိာ်ဝဲဒၣ်တၢ်သးခုကစီၣ် ပှၤမၤတၢ်သးခုကစီၣ်သ့ၣ်တဖၣ်, ဒ်န့ၣ်အသိး လီၢ်ခံန့ၣ် အဟံၣ်ကဲထီၣ်ဝဲဒၣ် သရိာ်အဆိကတၢၢ် လၢကီၢ်ယူရပၤ, မ့ၢ်ပိာ်မုၣ်တဂၤလၢမၤဘူၣ်တၢ်လၢအိၣ်ဒီးအီၤသ့ၣ်တဖၣ်ခဲလၢာ်ခဲဆ့ လၢတၢ်သးခုကစီၣ်အတၢ်ဒိၣ်ထီၣ်ထီထီၣ်အဂီၢ်အဃိန့ၣ်ဒီး ဘၣ်တၢ်ပာ်ဖျါအီၤလၢ လံာ်ကစၢ်ကလုၢ်ကထါအပူၤစ့ၢ်ကီးန့ၣ်လီၤ. ဒ်န့ၣ်အသိး ပှၤသၢဂၤတဂၤ ဒီးအကတၢၢ်တဂၤန့ၣ်မ့ၢ်ဝဲဒၣ် လံာ်မၤတၢ်အဆၢဒိၣ် 9 အဆၢဖိ 36 ဒီး တုၤလီၤလၢ 42 ပူၤန့ၣ် ပကထံၣ်ဘၣ်ဝဲဒၣ် ပိာ်မုၣ်တဂၤလၢအမ့ၢ်ဝဲဒၣ် နီၢ်တဘံၣ်သါ အခီပညီန့ၣ်မ့ၢ်ဝဲဒၣ်နီၢ်ဒီကါ အဝဲအိၣ်ဝဲဒၣ်လၢဝ့ၢ်ယၤဖိၣ်တဂၤ, မ့ၢ်ပိာ်မုၣ်တဂၤလၢအအိၣ်ဒီးတၢ်သးခုကစီၣ်အသး လၢလၢပှဲၤပှဲၤ လၢအဲၣ်အဲၣ်မၤဂ့ၤမၤစၢၤတၢ်, သးလၢအိၣ်ဒီးတၢ်သူၣ်ကညီၤသးကညီၤတၢ်သ့, ဒီးတၢ်လၢအဝဲမၤသ့ဒီးအတၢ်သ့တၢ်ဘၣ်န့ၣ်မ့ၢ်ဝဲဒၣ် တၢ်ဆးဝဲဒၣ် ဆ့ကၤဒီးယၤလူးသ့ၣ်တဖၣ် လၢပှၤဖှီၣ်ဖိယာ်ဖိသ့ၣ်တဖၣ်အဂီၢ်, ဒ်န့ၣ်အသိး ပှၤမုၣ်ကမဲသ့ၣ်တဖၣ်အဂီၢ်, ပှၤလိၣ်ဘၣ်တၢ်မၤစၢၤသ့ၣ်တဖၣ်အဂီၢ်န့ၣ် အဝဲမၤဝဲအဂ့ၤကတၢၢ်ဒီး တၢ်လၢအမၤဝဲသ့န့ၣ် မၤဝဲအဂ့ၤကတၢၢ်ဒီး ဖဲလၢအသံဝဲဒၣ်အဆၢကတီၢ်ဒၣ်လဲာ်န့ၣ် ပှၤလီကီထွဲအီၤ, ဒီးဖဲအသံန့ၣ် ပှၤလဲၤကိးဝဲဒၣ်စီၤပ့းတရူး, တုၤစီၤပ့းတရူးဟဲတုၤအဆၢကတီၢ်န့ၣ် ပှၤမုၣ်ကမဲခဲလၢာ်ခဲဆ့န့ၣ် ဆၢထၢၣ် ဒီးဒုးနဲၣ်အီၤလၢ ဆ့တဖၣ် ဒီးယၤလူးသ့ၣ်တဖၣ် လၢနီၢ်ဒီကါ မၤဂ့ၤမၤစၢၤတ့ၢ်အဝဲသ့ၣ်လီၤ. အဃိန့ၣ်ဒီးပမ့ၢ်ကွၢ်က့ၤ မ့ၢ်ပိာ်မုၣ်တဂၤ လၢအတၤလၢ်အိၣ်ဒီးအီၤအသိးန့ၣ် ဖဲအမၤသ့ဝဲအသိးန့ၣ် မၤဝဲအဂ့ၤကတၢၢ် လၢပှၤအဆံးကတၢၢ်သ့ၣ်တဖၣ်အဂီၢ်ဒၣ်လဲာ်န့ၣ် ပကထံၣ်ဘၣ်ဝဲဒၣ်, ဒီးဘၣ်တၢ်ပာ်ဖျါအီၤစ့ၢ်ကီးလၢမ့ၢ်ပိာ်မုၣ်တဂၤလၢ မၤလၢထီၣ်ပှဲၤထီၣ်အတၢ်မၤဂ့ၤမၤစၢၤ တၢ်ဟ့ၣ်သးကညီၤ ပှၤမုၣ်ကမဲသ့ၣ်တဖၣ် လီၤလီၤဆီဆီ မ့ၢ်ပိာ်မုၣ်လၢအမၤတၢ်သးခုကစီၣ် စိာ်ကဖီထီၣ်ဝဲဒၣ် ပိာ်မုၣ်မုၣ်ကမဲသ့ၣ်တဖၣ်, ဒီးဟ့ၣ်မၤဘူၣ်မၤစၢၤပှၤလၢအဘၣ်တၢ်ဆီၣ်ဘံၣ်ဆီၣ်ဘၢတဖၣ်, ဒ်န့ၣ်အသိးပှၤလၢအတၢ်အိၣ်မူအတီၤတတုၤထီၣ်ဘးသ့ၣ်တဖၣ်အဂီၢ်န့ၣ် ကဲထီၣ်တၢ်မၤစၢၤဖးဒိၣ်စ့ၢ်ကီးန့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်က့ၤ တၢ်မၤဂ့ၤမၤစၢၤ တၢ်ဟ့ၣ်မၤဘူၣ်မၤတီၤ တၢ်သးခုကစီၣ်အတၢ်မၤအံၤန့ၣ် တမ့ၢ်လၢ တၢ်လၢအိၣ်ဒီးပှၤသ့ၣ်တဖၣ် ကလီၤမၢ်ကွံာ်ခဲလၢာ်ခဲဆ့အဂီၢ်ဘၣ်. အဃိန့ၣ်ဒီး လံာ်ဖိတတီၤ, လံာ်ဖိတတီၤအဝဲတဲဝဲဒၣ်ဒ်လဲၣ်န့ၣ် တၢ်ဟ့ၣ်မၤဘူၣ် တၢ်သးခုကစီၣ်အတၢ်မၤအံၤ တမ့ၢ်တၢ်လၢအိၣ်ဒီးပှၤလီၤမၢ်ကွံာ်ဘၣ်. မ့မ့ၢ်တခီ မ့ၢ်ပပာ်ဖှိၣ်ပာ်တံၢ်တၢ်ဆူယွၤလၢအသူၣ်အိၣ်သးအိၣ်တ့ၢ်ဒီး သူၣ်ကညီၤသးကညီၤတၢ် ဟ့ၣ်က့ၤတၢ်အဘူးအလဲဆူပှၤလၢအဖှံလီၤတၢ်အအိၣ်န့ၣ်လီၤ. အခီပညီန့ၣ် ပမၤဂ့ၤမၤစၢၤ ပဟ့ၣ်မၤဘူၣ်မၤတီၤတၢ်အဃိန့ၣ်ဒီး တၢ်ဆံးလီၤစှၤလီၤတအိၣ်ဒီးပှၤဘၣ်. တလိၣ်လၢတၢ်အအါအစှၤအဖီခိၣ်ဘၣ်. မ့မ့ၢ်တခီလိၣ်ဒၣ်ထဲလၢပကဖှံအီၤလၢ ပသူၣ်ကံၢ်သးလဲ ဒီးပကဖှံအီၤလၢ ပတၢ်သူၣ်အ့ၣ်တဲာ်သးအ့ၣ်တဲာ်န့ၣ် မ့ၢ်တၢ်အကါဒိၣ်ကတၢၢ်တမံၤစ့ၢ်ကီးန့ၣ်လီၤ. အဃိန့ၣ်ဒီးပမ့ၢ်ကွၢ်က့ၤ လၢကတိၤဒိအဆၢဒိၣ် 11 အဆၢဖိ 25 ပူၤန့ၣ် ပကထံၣ်ဘၣ်ဝဲဒၣ် ပှၤလၢအဟ့ၣ်တၢ်ညီ ကဘီၣ်ထီၣ်ညီထီၣ်, ဒီးပှၤလၢအဖှိၣ်ထံန့ၣ် ကဒိးဖှိၣ်ထံအကစၢ်ဒၣ်ဝဲလီၤ. ပှၤလၢအဟ့ၣ်တၢ်ညီ ကဘီၣ်ထီၣ်ညီထီၣ်, ဒီးပှၤလၢအဖှိၣ်ထံန့ၣ် ကဒိးဖှိၣ်ထံကစၢ်ဒၣ်ဝဲလီၤ. ပမ့ၢ်ကွၢ်က့ၤလၢ ပယီၤကျိာ်လံာ်စီဆှံန့ၣ် တဲဝဲဒၣ်လၢ ရေလောင်းသောသူသည် ကိုယ်တိုင်ရေလောင်းခြင်းခံရလိမ့်မည်။ ရေလောင်းသောသူသည် ကိုယ်တိုင်ရေလောင်းခြင်းခံရလိမ့်မည်။ အခီပညီန့ၣ် လၢပခိၣ်ပဃၢၤ ပှၤလၢအလိၣ်ဘၣ်တၢ်မၤစၢၤသ့ၣ်တဖၣ်မ့ၢ်အိၣ်န့ၣ် ပကမၤစၢၤအီၤ ဒ်ပမ့ၢ်ပှၤလၢအဖှိၣ်ထံအသိး, ခီဖျိလၢပအိၣ်ဘၣ်လၢ တၢ်မၤဂ့ၤမၤစၢၤ, တၢ်ဟ့ၣ်ခီဟ့ၣ်နီၤ, တၢ်ဟ့ၣ်မၤဘူၣ်မၤတီၤအလီၢ်အဃိန့ၣ်ဒီး ပကဒိးန့ၢ်ဘၣ်က့ၤ တၢ်ဆိၣ်ဂ့ၤအသီ, ပကဒိးန့ၢ်ဘၣ်က့ၤ တၢ်သူၣ်သီသးသီ, ပကဒိးန့ၢ်ဘၣ်က့ၤ တၢ်သူၣ်ဖှံသးညီ ခီဖျိလၢကစၢ်ယွၤဟ့ၣ်ပှၤန့ၣ်လီၤ. မ့ၢ်ဒၣ်ကစၢ်ကလုၢ်ကထါ တၢ်အၢၣ်လီၤအီလီၤ ဒီးပှၤလိၤလိၤစ့ၢ်ကီးန့ၣ်လီၤ. အဃိန့ၣ်ဒီး လိၣ်ဒၣ်ထဲလၢ ပကအိၣ်ဒီးတၢ်သးခုကစီၣ်အသး, ပကအိၣ်ဒီးတၢ်သးခုကစီၣ်အသး, ဒီးပတၢ်သးခုကစီၣ်အသးအတြဲၤအံၤန့ၣ် ပကဘၣ်အိးထီၣ်ဝဲဒၣ်လဲၤလဲၤ, တဘျီဘျီန့ၣ် ပတၢ်သးခုကစီၣ်အသးန့ၣ် ပအဲၣ်ဒိးမိၢ်ကးတံၢ်အသးတဘျီဘျီ, အဲၣ်ဒိးမိၢ်အိးထီၣ်အသးတဘျီဘျီ, ဘၣ်ဆၣ်သနာ်က့ ဒ်ကစၢ်ကလုၢ်ကထါတဲဝဲဒၣ်အသိး ရေလောင်းသောသူသည် ကိုယ်တိုင်ရေလောင်းခြင်းကို ခံရလိမ့်မည်. အဃိန့ၣ်ဒီး တၢ်သးခုကစီၣ်အသး ကအိးထီၣ်ဝဲဒၣ်အဂီၢ်န့ၣ် လိၣ်ဒၣ်ပသးတဖျၢၣ်လၢကဆီၣ်ပှၤ, သးတဖျၢၣ်မ့ၢ်ဆီၣ်ပှၤန့ၣ် ပတၢ်သးခုကစီၣ်အတြဲၤတဘ့ၣ်န့ၣ် မ့ၢ်တၢ်လၢ အိးထီၣ်အသး ညီကဒၣ်သ့ဝဲဒၣ်အသိးန့ၣ်လီၤ. ပကဘၣ်မၤလၢမၤပှဲၤထီၣ်က့ၤ ကစၢ်ကလုၢ်ကထါတၢ်အၢၣ်လီၤအီလီၤသ့ၣ်တဖၣ် သူၣ်ပှၤသီပှၤမၤလိာ်ပှၤအသိးန့ၣ် မ့ၢ်တၢ်လၢ အကါဒိၣ်ကတၢၢ်စ့ၢ်ကီးန့ၣ်လီၤ. အဃိန့ၣ်ဒီးပကဘၣ်အိးထီၣ် တၢ်သးခုကစီၣ်အသးအတြဲၤလဲၤလဲၤလၢပှၤလၢအလိၣ်ဘၣ်တၢ်မၤစၢၤသ့ၣ်တဖၣ်အဂီၢ်, ပှၤ ဆံးကတၢၢ်သ့ၣ်တဖၣ်အဂီၢ်န့ၣ် မ့ၢ်စ့ၢ်ကီးယွၤအတၢ်မၤလိာ်တမံၤလၢအကါဒိၣ်လၢပကဘၣ်မၤလၢထီၣ်ပှဲၤထီၣ်အီၤ တသ့ဖဲအသ့စ့ၢ်ကီးန့ၣ်လီၤ. အဃိန့ၣ်ဒီးတနံၤအံၤ ဒ်တၢ်ဂ့ၢ်အခိၣ်သ့ၣ်လၢအမ့ၢ်ဝဲဒၣ် တၢ်သးခုကစီၣ် မ့ၢ်တၢ်တမံၤ လၢကစၢ်ယွၤမၤလိာ်တ့ၢ်ဝဲဒၣ်အသိးန့ၣ်ဒီး ပမ့ၢ်ကွၢ်လၢလံာ်လူၤကၣ်အဆၢဒိၣ် 19 အဆၢဖိ 10 စံးဝဲဒၣ်လၢ အဂ့ၢ်ဒ်အံၤ, ပှၤကညီဖိခွါအံၤ ဟဲလီၤဝဲဒ်သိးအကဃုန့ၢ် ဒီးအုၣ်က့ၤခီၣ်က့ၤပှၤလၢအဟါမၢ်တဖၣ်လီၤ. ဒ်န့ၣ်အသိး အမၤလိာ်စ့ၢ်ကီးပှၤ လၢပကလဲၤလၢဟီၣ်ခိၣ်ဒီဘ့ၣ်ညါ, ဒီးစံၣ်တဲၤတဲလီၤတၢ်သးခုကစီၣ်, ဒီးဆှၢက့ၤသးသမူလၢအလီၤမၢ်တဖၣ်ဆူခရံာ်အအိၣ်. အဃိန့ၣ်ဒီး ပမ့ၢ်ကွၢ်က့ၤလၢတၢ်ဂ့ၢ်အခိၣ်သ့ၣ်လၢအမ့ၢ်တၢ်သးခုကစီၣ်အံၤန့ၣ် အိၣ်စ့ၢ်ကီးဒီးတၢ်ဂ့ၢ်ခံဘီလၢအမ့ၢ်ဝဲဒၣ် တၢ်သးခုကစီၣ်ခီဖျိတၢ်အုၣ်သးလၢခရံာ်အဂ့ၢ်, တၢ်သးခုကစီၣ်ခီဖျိတၢ်ဟ့ၣ်မၤဘူၣ်မၤတီၤ မၤဂ့ၤမၤစၢၤတၢ်အံၤန့ၣ် ကမ့ၢ်တၢ်လၢ အမၤလၢထီၣ်ပှဲၤထီၣ်က့ၤ ပကမ့ၢ်ပှၤသ့ၣ်တဖၣ်လၢအမၤလၢထီၣ်ပှဲၤထီၣ်က့ၤ ယွၤအတၢ်မၤလိာ်သ့ၣ်တဖၣ် ကသ့ကန့ၢ်အဂီၢ်န့ၣ် ပကဘၣ်အိၣ်ဒီးတၢ်သးခုကစီၣ်အသး ဒီးတၢ်သးခုကစီၣ်အသဟီၣ်သ့ၣ်တဖၣ်အံၤန့ၣ် လိၣ်လၢပကဒုးမူထီၣ်က့ၤလၢပသူၣ်ကံၢ်သးလဲပူၤ, ဒီးပကမၤသကိး အဂ့ၤကတၢၢ် တသ့ဖဲအသ့, ဒ်သိးယွၤလၤကပီၤကအိၣ်ဖျါထီၣ်အဂီၢ်န့ၣ် မ့ၢ်တၢ်ဟ့ၣ်ဘါလိာ်သကိးပသးလၢကစၢ်ကလုၢ်ကထါတၢ်မ့ၢ်တၢ်တီတဆံးတက့ၢ်စ့ၢ်ကီးန့ၣ်လီၤ. မ်ယွၤဆိၣ်ဂ့ၤက့ၤကစၢ်ကလုၢ်ကထါ ဒီးဆိၣ်ဂ့ၤပှၤကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤပသရၣ်မုၣ်လၢဟ့ၣ်ခီဟ့ၣ်နီၤပှၤလၢကစၢ်ယွၤကလုၢ်ကထါ ဒီးတၢ်ကတိၤလၢအလုၢ်ဒိၣ်ပှ့ၤဒိၣ်သ့ၣ်တဖၣ်န့ၣ်လီၤ. အခဲအံၤန့ၣ် ပကနၢ်ဟူဘၣ်စ့ၢ်ကီး တၢ်သးဝံၣ်လၢတၢ်အိၣ်ဖှိၣ်ခွါယဲၢ်အခါ အိၣ်ဃုာ်စ့ၢ်ကီးဒီးတၢ်ထၢဖှိၣ် အဆိန့ၣ် ပှၤကလုၢ်ထီၣ်န့ၢ်ပှၤတိၢ်မၤဘူၣ်လၢပညါ ခီဘျုးသ့မိၢ်န့ၣ်လီၤ. ဘျုးထီၣ်က့ၤတၢ်မၤဘူၣ်, တၢ်ဘျုးတၢ်ဖှိၣ် တၢ်ဆိၣ်ဂ့ၤဆိၣ်ဝါကစၢ်ပၢ်ယွၤအိၣ်လၢမူခိၣ်, ပသးအံၤပှဲၤမးဒီးတၢ်စံးဘျုးစံးဖှိၣ်စံးထီၣ်ပတြၢၤက့ၤကစၢ်သးဘိယွၤအဘျုးအဖှိၣ်ဒိၣ်နီၢ်မးန့ၣ်လီၤ. လၢပတၢ်အိၣ်မူအပူၤ ကစၢ်ဟ့ၣ်ပှၤတၢ်အါမး, ကစၢ်လုၢ်အီၣ်လုၢ်အီပှၤ ဒုးကူးဘံၣ်ကၤဘၢပှၤ, ပတသူၣ်အံၣ်သးဆံးဘၣ်ဘၣ်အဃိ ပစံးဘျုးက့ၤကစၢ်သးဘိယွၤအဘျုးအဖှိၣ်ဒိၣ်နီၢ်မးန့ၣ်လီၤ. တနံၤအံၤဒ်အမ့ၢ်ကစၢ်မုၢ်နံၤခီၣ်ထံးစီဆှံတနံၤအသိး, ပဝဲနဖိမုၣ်ဖိခွါကိးဒံနီၢ်ဂၤဒဲးလၢပဟဲထီၣ်တုၤဆူကစၢ်အခီၣ်ထံးမဲာ်ညါအံၤ, ပဟဲစိာ်ဃုာ်ဒီးပတၢ်ဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢကစၢ်ဟ့ၣ်ပဝဲသ့ၣ်တဖၣ်န့ၣ်လီၤ. ကစၢ်သးဘိယွၤဧၢ, တိၢ်မၤဘူၣ်ဖိသ့ၣ်တဖၣ်အံၤ ကစၢ်ကသူအီၤလၢဘီမုၢ်တၢ်ဒိၣ်ထီၣ်ထီထီၣ်အဂီၢ်စ့ၢ်ကီးန့ၣ်တက့ၢ်. စုဖိလၢဟ့ၣ်တၢ်ကိးခီဒဲး ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢစုတၢ်ထံၣ်တၢ်ဖံးတၢ်မၤ တၢ်ကူၣ်ထီၣ်ဖးလီၤတမံၤဘၣ်တမံၤအဖီခိၣ်ကသ့န့ၣ် သးကညီၤဆိၣ်ဂ့ၤဒီးမၤစၢၤလၢ်ဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး ကစၢ်ကဆိၣ်ဂ့ၤမၤစၢၤလၢ်ဘၣ်စ့ၢ်ကီးဒံး တၢ်ဆူဆဲးပူတလါမ့ၢ်ဂ့ၤ, ပှၤတဂၤဘၣ်တဂၤအတၢ်သူၣ်အိၣ်သးအိၣ် အတၢ်မၤဘူၣ်မၤတီၢ်သ့ၣ်တဖၣ်မ့ၢ်ဂ့ၤ, ဃုတစရီအတၢ်မၤဘူၣ်သ့ၣ်တဖၣ်မ့ၢ်ဂ့ၤ, တၢ်မၤဃံမၤလၤသံၣ်ဧိၤဖီဧိၤအတၢ်မၤဘူၣ်မၤတီၢ်သ့ၣ်တဖၣ်မ့ၢ်ဂ့ၤ, ပဒိးအးလီၤတၢ်ခဲလၢာ်လၢကစၢ်အစုပူၤ, ကစၢ်ကသူဒံးတၢ်ဘၣ်ကစၢ်အသးအသိးစ့ၢ်ကီးန့ၣ်တက့ၢ်. လၢနဖိခွါခရံာ်မံၤပဃ့လၢနၤလီၤ ပၢ်ယွၤအိၣ်လၢမူခိၣ်ဧၢ. တၢ်ဖိ ကစၢ်ယွၤ တူၢ်လိာ်ပတၢ်မၤမူတဖၣ်, နီၢ်ခိနီၢ်သး ကဟ့ၣ်လီၤနၤ, ပၢ်စီဆှံအိၣ်နီၢ်ခဲလၢာ်, ကစၢ်မ်မုၢ်ကဒိၣ်ထီၣ်အီၤ, ဆိၣ်ဂ့ၤဒီးသူၣ်လၤအီၤတက့ၢ်. အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. အခဲအံၤန့ၣ် ပှၤကမၤန့ၢ်ပှၤထါတၢ်စံးဘျုးလၢပနီၢ်ဆၣ်လါန့ၣ်လီၤ. တၢ်စံးဘျုးအထါ, အဆိစံးဘျုးယွၤလၢသး, ဘါထီၣ်ယွၤမုာ်သးဒိၣ်မး, ဟ့ၣ်ဒံးပှၤတၢ်ခွဲးတၢ်ယာ်, ပဝဲမိၢ်ပိာ်မုၣ်တဖၣ်, ယွၤဟ့ၣ်ပှၤတၢ်သ့တၢ်လၢ်, ဒိးန့ၢ်ခွဲးယာ်မၤယွၤတၢ်, ယွၤဒုးမၤပှၤအတၢ်မၤ, ပကြၢးစံးထီၣ်ပတြၢၤယွၤ, ဘီၣ်ဘီၣ်ဝါဝါတံကရံၣ်, အိၣ်ပှဲၤမးဒီးတၢ်သးဖှံ, ဃဲၤဃဲၤထီထီပတစံး, ယွၤသူပှၤဒီးဒိၣ်ဒီးဆံး, ပဝဲမိၢ်ပိာ်မုၣ်ပိာ်မၢၤ, တမ့ၢ်ဒ်ပိာ်မုၣ်လၢပျၢၤ, ပထိၣ်ပသးဒီးပိာ်ခွါ, တၢ်ထဲသိးတုၤသိးပိာ်ခွါ, ယွၤပာ်လုၢ်ပာ်ပှ့ၤဝဲပှၤ, ပကြၢးသ့ၣ်ညါလီၤပသး, ပာ်ဖှိၣ်သးမၤသကိးတၢ်, သးဆံးအလီၢ်တအိၣ်ဘၣ်, ကလဲၤသကိးမယၤကြောင်း, လဲၤစိာ်အီၤသကိးပဲလီၤ, ကလဲၤသကိးမယၤကြောင်း, သုတမ့ၢ်ပလဲၤကလီ, ပာ်စီဆှံသးဒီးနီၢ်ခိ, ပကမ့ၢ်ပိာ်မုၣ်ဖျိးစိ, စံးဘျုးပှၤလၢဆီၣ်ထွဲပှၤ, မၤဘူၣ်ဟ့ၣ်ဂံၢ်ဟ့ၣ်ဘါပှၤ, ထုကဖၣ်ဘိၣ်ဘံစ့ၢ်ကီး, သးတဖျၢၣ်ဃီမၤသကိး, ပှၤလဲၤတၢ်အဂၤ 20, အမဲာ်ဖိလီၤအဲၣ်လီၤကွံ, ကတီၤသးယံာ်တ့ၢ်မးလံ, ထံၣ်လိာ်သးအိၣ်ဒီးသးဖှံ, စံးဘျုးနဲၣ်ရွဲၣ်သုကျဲတၢ်, ဃုာ်ဒီးကရၢဖိတဖၣ်, ဃူဃူဖိးဖိးဟ့ၣ်လိာ်စု, မၤယွၤတၢ်ဒီးတၢ်သးခု, စံးဘျုးမိၢ်ပၢ်ဒီးခိၣ်နၢ်, ဟ့ၣ်ဂံၢ်ဟ့ၣ်ဘါပှၤသပှၢ်, သရၣ်ဒိၣ်ဘါထုကဖၣ်, တၢ်ထုကဖၣ်ဘိၣ်ဘံဃာ်, ပိာ်မုၣ်ကရၢဖိကိးဂၤ, ကျဲးစၢးမၤလၤကပီၤယွၤ, သူၣ်ဝံၣ်သးဆၢမၤမံၤဝါ, ဟ့ၣ်ဆၢကတီၢ်ဒီးဂံၢ်ဘါ, ဖံဖံဟ့ၣ်လံနၤတခီ, ဆှၢတၢ်ဒ့သးစူၤမးလီၤ. ထဲနၤ alto ဒီး bass, ကျဲးစၢးတသ့ဖဲအသ့, ခိၣ်နၢ်သရၣ်ဒီးပှၤဆါ, ကမ့ၢ်ခဲလၢာ် 40 ညါ, ခဲလၢာ်ပာ်ဖှိၣ်ပှၤ 60, ရ့လိာ်သးပှဲၤနံၤကမှံ, လဲၤသကိးဆၢဂ့ၤဆၢဝါ, ပှၤဆါကန့ၢ်ဂံၢ်န့ၢ်ဘါ, မၤလိမၤတၢ်ဂ့ၤတက့ၢ်, ဟးထီၣ်ဟဲက့ၤအိၣ်မုာ်စ့ၢ်, လဲၤသကိးလၢယွၤဂံၢ်ဘါ, ယွၤလၤကပီၤန့ၣ်အိၣ်ဖျါ, စုကဝဲၤမ့ၢ်ထုကဖၣ်, ကလဲၤသကိးလၢတၢ်နာ်, တၢ်ကစီၣ်ဟ့ၣ်ဂံၢ်ဟ့ၣ်ဘါ, ခီဖျိပသရၣ်မုၣ်ဝါဝါ, လါ September 5 သီ, ကလဲၤသကိးမယၤကြောင်း, တၢ်သးခုကစီၣ်တၢ်မၤ, မၤဂ့ၤမၤစၢၤစ့ၢ်ပှၤဂၤ, ယွၤအတၢ်ဟ့ၣ်မ့ၢ်တၢ်မူ, ပမ့ၢ်နာ်ယွၤပကမူ, ယွၤဖိခွါထဲတဂၤဧိၤ, ကျဲတၢ်မူတၢ်တီတၢ်လိၤ, ၡၤမရံရၤလီၤ, ၡၤမရံမုၣ်ရၤလီၤစ့ၢ်, တၢ်သးခုကစီၣ်သ့စ့ၢ်, အုၣ်သးလၢခရံာ်ဂ့ၢ်စ့ၢ်ကီး, အုၣ်သးလၢခရံာ်ဂ့ၢ်ကိးဂၤ, ယွၤဃုထၢပဝဲနၤယၤ, မုၣ်ကမဲအတိၢ်ခံဘ့ၣ်, ဟ့ၣ်မၤဘူၣ်သးဒီဖျၢၣ်စ့ၢ်, နီၢ်လူၤဒံသူၣ်အတံရၢ်, တူၢ်လိာ်ပှၤမၤယွၤတၢ်မၤ နီၢ်တဘံၣ်သါမၤဂ့ၤတၢ်, ထးဖိလုၢ်ပှ့ၤဒိၣ်တဖၣ်, ပှၤဖှီၣ်ဖိယာ်ဖိမၤစၢၤ, ပှၤလၢလိၣ်ဘၣ်တၢ်မၤစၢၤ, တၢ်သးခုကစီၣ်တၢ်မၤ, ဖဲအသ့ဒီးပကမၤ, အုၣ်သးဟ့ၣ်မၤဘူၣ်မၤတီၢ်, တၢ်ဆိၣ်ဂ့ၤကမ့ၢ်ပဂီၢ်, တၢ်ကစီၣ်တံၤသူၣ်တံၤသး, စံးဘျုးသရၣ်မုၣ်လၢာ်သး ဖုခ့ၣ်ကၠံၣ်ပၢ်တၢ်သ့ၣ်နီၣ်, ဖိလံၤတဖၣ်သ့ၣ်နီၣ်ထီၣ်, ဆၢဂ့ၤစံးဘျုးက့ၤဖိလံၤ, ပၢ်တၢ်ဂ့ၤသ့ၣ်နီၣ်ထီၣ်ဒံး, ပၢ်ပၢ်အတၢ်စူၢ်တၢ်နာ်, ဃုာ်ဒီးတၢ်သကဲးပဝး, မူထွဲမၤထွဲဟံးဃာ်နဲ, ဖိလံၤတဖၣ်အိၣ်မူထွဲ, ပှၤလၢဟဲဘါယွၤကိးဂၤ, ကွဲမုာ်ဘၣ်သုဝဲကိးဂၤ, တၢ်အဲၣ်တၢ်တူၢ်လိာ်တဖၣ်, ဆၢလၢသုကတူၢ်လိာ်ဘၣ်, ရ့လိာ်အီၣ်အီဝံၤမးဒီး, ဆူဟံၣ်ပကက့ၤသကိး. တၢ်ဘျုး. ပစံးဘျုးဘၣ်က့ၤပနီၢ်သရၣ်မုၣ်ဒိၣ်မးန့ၣ်လီၤ. အခဲအံၤပကလဲၤလၢတၢ်ထုကဖၣ်လၢပှဲၤ, ဒီးပှၤလၢကဘါထုကဖၣ်လၢပဂီၢ်လၢလၢပှဲၤပှဲၤန့ၣ် မ့ၢ်ဝဲဒၣ်ပသရၣ်မုၣ် အဲၣ်ဖီထူန့ၣ်လီၤ. ဒီးတချုးလၢပလဲၤဒံးလၢတၢ်ထုကဖၣ်အလၢအပှဲၤဘၣ်န့ၣ် ပကသးဝံၣ်တၢ်ထုကဖၣ် တၢ်သးအုးထဲတဆၢမ့ၢ်ဝံၤ, ဒီးပသရၣ်မုၣ်ကဆှၢစ့ၢ်ကီးပှၤလၢတၢ်ထုကဖၣ်လၢပှဲၤန့ၣ်လီၤ. ပဘါထုကဖၣ်, လၢပှဲၤဒီးတၢ်အဲၣ် လၢပှဲၤဒီးတၢ်သးကညီၤသ့တၢ်လၢာ် တၢ်အဲၣ်ပၢ်ကစၢ်ယွၤဧၢ, မ်နမံၤကဘၣ်တၢ်ပာ်စီဆှံအီၤ, မ်နမံၤကဘၣ်တၢ်ပာ်လၤပာ်ကပီၤအီၤစိၤစိၤဃၣ်ဃၣ်တက့ၢ်. နဘျုးနတၢ်ဆိၣ်အဃိ ပထံၣ်ပသ့ၣ်ညါဘၣ်လၢနဆိၣ်ဂ့ၤတ့ၢ်ပှၤ, နဆိၣ်ဂ့ၤတ့ၢ်က့ၤ ပဝ့ၢ်တီအူလီၢ်လီၢ်စိၤဖဲအံၤ, လီၤဆီဒၣ်တၢ်နဆိၣ်ဂ့ၤတ့ၢ်ပမိၢ်ခရံာ်တၢ်အိၣ်ဖှိၣ်လီၤ. အိၣ်ဂၢၢ်အိၣ်ကျၢၤလၢတၢ်နာ်တမံၤဃီ လၢတၢ်ကိးကပၤဒဲးအဃိ ပစံးက့ၤနၤတၢ်ဘျုးဒိၣ်မးန့ၣ်လီၤ. တနံၤအံၤဒ်မ့ၢ်တ့ၢ်နမုၢ်နံၤစီဆှံအသိး, ဒ်ပဃ့ဆိတ့ၢ်နၤအသိး, နဆိၣ်ဂ့ၤတ့ၢ်လံပှၤ, နအိၣ်ပိာ်တ့ၢ်လံပှၤ, လၢတၢ်ဘူၣ်တၢ်ဘါတကတီၢ်ဘၣ်တကတီၢ်, တၢ်ခဲလၢာ်ခဲဆ့လဲၤဘၣ်အသးဂ့ၤဘၣ်, ဝံၤဝဲဃံဃံလၤလၤအဃိ တၢ်ဘျုးဒိၣ်မးန့ၣ်လီၤ. တကတီၢ်အံၤဒ်မ့ၢ်တ့ၢ်မုၢ်ထူၣ်တၢ်ဘူၣ်တၢ်ဘါအဆၢကတီၢ်အသိး, နဆိၣ်ဂ့ၤတ့ၢ်ပှၤန့ၢ်ပှၤတၢ်ခွဲးတၢ်ယာ်, နအိၣ်ဒီးပှၤလၢပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤလဲၤဘၣ်အသးဂ့ၤဘၣ်, ဒီးပနၢ်ဟူဘၣ်ယွၤကလုၢ်ကထါ ကတိၤတၢ်ဒီးပှၤ, လဲၤခီဖျိသးလၢပမိၢ်သရၣ်မုၣ်ဝါဝါအံၤ, ပနာ်သပှၢ်ကတၢၢ်လၢကမ့ၢ်စ့ၢ်ကီး တၢ်လၢကရၢၢ်က့ၤသးတၢ်ဂံၢ်တၢ်ဘါ, တၢ်လၢမၤဂၢၢ်မၤကျၢၤက့ၤတၢ်စူၢ်တၢ်နာ်, လၢပကမူပကလဲၤကဒီးတၢ်ခါဆူမဲာ်ညါ, ပသရၣ်မုၣ်လၢတၢ်ဟ့ၣ်ခီဟ့ၣ်နီၤဖီခိၣ်, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒ်နသူတ့ၢ်လံအသိး, နကသူဒံးအီၤခါဆူမဲာ်ညါ, ဒီးကသးခုသးမံသးမုာ်ဘၣ်လၢမၤဘၣ်နတၢ်သးခုကစီၣ်တၢ်ဖံးတၢ်မၤ, လၢအလီၢ်ကျဲသန့ၤဒၣ်ဝဲကသ့အစ့ၢ်ကီး, ပလိၣ်နတၢ်မၤစၢၤန့ၣ်လီၤ. ဆၢကတီၢ်ဒီးနၣ်ရံၣ်ခဲအံၤ, ပသးအိၣ်ဃ့သကွံာ်ညါတၢ်ဆူကစၢ်အအိၣ်လီၤ. ကစၢ်ကတြူာ်ကွံာ်ပျၢ်ကွံာ်ပဝဲကိးဂၤဒဲး ပတၢ်တြူာ်တၢ်ကမၣ်သ့ၣ်တဖၣ်လၢကစၢ်ခီၣ်ထံးမဲာ်ညါခဲလၢာ်, ကစၢ်ကတူၢ်လိာ်ဒီးဒိကနၣ်ပတၢ်ဃ့လၢဆၢကတီၢ်ဒီးနၣ်ရံၣ်ခဲအံၤတက့ၢ်. ပမိၢ်ခရံာ်တၢ်အိၣ်ဖှိၣ်လီၤ. မူဒီးလဲၤတ့ၢ်တၢ်, အိၣ်ဒီးက့ၢ်ဂီၤ, အိၣ်ဒီးပှၤမၤသကိးတၢ်, အိၣ်ဒီးတၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ်, လၢလၢပှဲၤပှဲၤအဃိတၢ်ဘျုးဒိၣ်မးန့ၣ်လီၤ. ဒီးပမိၢ်ခရံာ်တၢ်အိၣ်ဖှိၣ်အံၤ, ဒ်ဒိၣ်တံၢ်လံအသိး, မ်သုတမ့ၢ်တၢ်အိၣ်ဖှိၣ်လၢဒိၣ်ထဲနီၢ်ခိဒီးနီၢ်ဂံၢ်တဂ့ၤ, လၢသူၣ်လၢသးစ့ၢ်ကီး, ကဒိၣ်ထီၣ်ထီထီၣ်ခံမံၤခံထၢလၢာ်ကသ့အစ့ၢ်ကီး, ပလိၣ်နတၢ်မၤစၢၤန့ၣ်လီၤ. ဆိၣ်ဂ့ၤက့ၤပပၢ်သရၣ်ဒိၣ်, နနာ်န့ၢ်အီၤ, နဃုထၢတ့ၢ်အီၤ, ဒီးဆၢထၢၣ်ဂၢၢ်ကျၢၤတ့ၢ်လံလၢပမိၢ်ခရံာ်တၢ်အိၣ်ဖှိၣ်အသးကံၢ်ပူၤ, ဒ်မ့ၢ်တၢ်အိၣ်ဖှိၣ်ပှၤကွၢ်သိတဂၤအဃိတၢ်ဘျုးဒိၣ်မးန့ၣ်လီၤ. ဆိၣ်ဂ့ၤက့ၤအီၤ, ဒီးဟံၣ်ဖိဃီဖိဒၣ်ဝဲစုာ်စုာ်, တၢ်ဆိၣ်ဂ့ၤတမံၤဃီကလီၤဘၣ်လၢအဝဲသ့ၣ်အလိၤ, ဒီးဒ်မၤနတၢ်ဖံးတၢ်မၤအသိး, ကစၢ်ကဆိၣ်ဂ့ၤအီၤ, ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤတက့ၢ်. ပပၢ်သရၣ်ဟ့ၣ်သါစ့ၢ်ကီး, ကစၢ်ကဆိၣ်ဂ့ၤအီၤ, ကစၢ်သူတ့ၢ်အီၤ, ဒီးဟံးထီၣ်ဖီၣ်ထီၣ်ကစၢ်တၢ်ဖံးတၢ်မၤ, ဒီးမၤတ့ၢ်လံဝဲ, ကစၢ်ကဆိၣ်ဂ့ၤအီၤ, ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးဟံၣ်ဖိဃီဖိဒၣ်ဝဲစုာ်စုာ်, တၢ်ဆိၣ်ဂ့ၤတမံၤဃီကလီၤဘၣ်လၢအဝဲသ့ၣ်အလိၤကိးဒံကနီၢ်ဒဲးတက့ၢ်. ပမိၢ်ခရံာ်တၢ်အိၣ်ဖှိၣ်လီၤ, အိၣ်ဒီးက့ၢ်ဂီၤလၢပှဲၤ, အိၣ်ဒီးပှၤမၤသကိးတ့ၢ်တၢ်သ့ၣ်တဖၣ်လၢပှဲၤအဃိတၢ်ဘျုးလီၤ. ပထံၣ်မှံက့ၤလီၤ. တၢ်အိၣ်ဖှိၣ်ထူၣ်မိၢ်ပှၢ် လၢတၢ်အိၣ်ဖှိၣ်သူၣ်က့သးပှၢ်သ့ၣ်တဖၣ် ကစၢ်ကဆိၣ်ဂ့ၤအီၤ, ဒီးဒ်န့ၣ်အသိးတၢ်အိၣ်ဖှိၣ်အပှၤပၢၤကစၢ်တၢ်စုလီၢ်ခီၣ်ခိၣ်သ့ၣ်တဖၣ် ကစၢ်ကဆိၣ်ဂ့ၤအီၤ, တၢ်အိၣ်ဖှိၣ်အပှၤကွဲးလံာ်, တၢ်အိၣ်ဖှိၣ်အပှၤမၤသကိးတၢ်, ဒ်အဝဲသ့ၣ်တဖၣ်ဟံးလိာ်စုဒီးမၤသကိးတ့ၢ်လံတၢ် လၢတၢ်အဲၣ်တၢ်ကွံတၢ်နၢ်ပၢၢ်လိာ်သးအသိး, ခါဆူမဲာ်ညါ ကဟံးလိာ်စုမၤသကိးတၢ် လၢတၢ်သးတဖျၢၣ်ဃီ, ဒီးပခရံာ်တၢ်အိၣ်ဖှိၣ်အံၤ ကဒိၣ်ထီၣ်ထီထီၣ်လၢနီၢ်ခိ, ဒီးလၢသူၣ်လၢသးခံမံၤခံထၢလၢာ်ကသ့အစ့ၢ်ကီး ပလိၣ်နတၢ်မၤစၢၤန့ၣ်လီၤ. ဆိၣ်ဂ့ၤက့ၤတၢ်အိၣ်ဖှိၣ်ပှၤမၤသကိးတၢ်ကိးဂၤဒဲး ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤတက့ၢ်. ပထံၣ်မှံက့ၤလီၤ. တၢ်အိၣ်ဖှိၣ်ဖိလံၤပျဲၢ်ဘီၣ်ဟံၣ်ဒူၣ်ဃီထၢသ့ၣ်တဖၣ် ကစၢ်ကဆိၣ်ဂ့ၤအီၤ အီၤကိးဒူၣ်ကိးထၢဒဲး တနီၤကိၢ်လၢဖဲအံၤ, ဘၣ်ဆၣ်ဒီးတနီၤကိၢ်လၢဒူသဝီ လၢကစၢၢ်ခံကလိကျါ, လၢခူလၢဝ့ၢ်လၢပှၤ, ဒ်န့ၣ်အသိးလၢပှၤထံပှၤကီၢ်ကအိၣ်လီၤ. ကစၢ်ကဆိၣ်ဂ့ၤတၢ်အိၣ်ဖှိၣ်ဖိလံာ်ပျဲၢ်ဘီၣ်ကိးဂၤဒဲး, ကမ့ၢ်ပှၤသ့ၣ်တဖၣ်လၢတီဒီးကစၢ်, တီဒီးတၢ်အိၣ်ဖှိၣ်တၢ်သိၣ်တၢ်ဘျၢ, ဒီးပကနၢ်ဟူလီၤဘၣ်ပကစီၣ်လၢမုၢ်ခုၣ်, အဝဲသ့ၣ်တဖၣ်တၢ်လုၢ်အီၣ်နီၢ်ခိသးသမူတဒူၣ်ဒီးတဒူၣ်ကိးဒူၣ်ကိးထၢဒဲး, ကမ့ၢ်စ့ၢ်ကီးတၢ်လၢဘၣ်ဘျုးဘၣ်ဖှိၣ်လၢကစၢ်စုတၢ်ဘၣ်ဘျုးကသ့အစ့ၢ်ကီး, ပလိၣ်နတၢ်မၤစၢၤန့ၣ်လီၤ. ပပိာ်မုၣ်ကရၢဝဲၤကျိၤလီၤ. ပစံးဘျုးနၤလၢနဟ့ၣ်ပှၤခိၣ်နၢ်လုၢ်ဒိၣ်ပှ့ၤဒိၣ်, ပညါဟဲဆၢမ့ၢ်ဂ့ၤ, ပထံထၢၣ်ဝါမ့ၢ်ဂ့ၤ, ပညါမူလ့မ့ၢ်ဂ့ၤ, ညါတိသ့ၣ်တဖၣ်မ့ၢ်ဂ့ၤ, အဝဲသ့ၣ်တဖၣ်စ့ၢ်ကီး မ့ၢ်ခိၣ်နၢ်လုၢ်ဒိၣ်ပှ့ၤဒိၣ်အသိး, ဒ်အဝဲသ့ၣ်တဖၣ်အတၢ်ထံၣ်တၢ်သုးတၢ်ရဲၣ်တၢ်ကျဲၤတဘျီဘၣ်တဘျီ, နမၤစၢၤမၤလၢမၤပှဲၤဘၣ်န့ၢ်အီၤအသိး, တကတီၢ်အံၤစ့ၢ်ကီး အဝဲသ့ၣ်တဖၣ်အိၣ်ဒီးတၢ်တိာ်တၢ်ရဲၣ်တၢ်ကျဲၤ, အိၣ်ဒီးတၢ်မၤဂ့ၤမၤစၢၤလၢကလၢအိၣ်သကုၤ, ကလၢအိၣ်ကဟုကယာ်, ကလၢအိၣ်ကဒု, ကလၢအိၣ်သကိးဝဲဒၣ် လၢမဲာ်ညါဆီ, ပှၤလၢဘၣ်ကွၢ်ဆၢၣ်မဲာ်, ပှၤလၢအိၣ်ဒီးနီၢ်ခိတၢ်ဂံၢ်စၢ်ဘါစၢ်သ့ၣ်တဖၣ်လီၤ. ဒ်အဝဲသ့ၣ်တဖၣ်အိၣ်ဒီးတၢ်တိာ်တၢ်ရဲၣ်တၢ်ကျဲၤအသိး, ပဝဲပိာ်မုၣ်ပိာ်မၢၤတနီၤ အိၣ်ဒီးတၢ်ထိၣ်ဟူးထိၣ်ဂဲၤလိာ်သး လၢပကလဲၤသကိးတၢ်လၢတၢ်သးတဖျၢၣ်ဃီအံၤလီၤ. ဒ်န့ၣ်အသိးလၢတၢ်လဲၤတၢ်က့ၤအဖီခိၣ် တၢ်ရဲၣ်တၢ်ကျဲၤတခါဘၣ်တခါ ဘၣ်လီၢ်ဘၣ်စး လဲၤအသးဂ့ၤဘၣ်အဃိတၢ်ဘျုးလီၤ. တုၤမ့ၢ်လၢတၢ်အကတီၢ်ဘၣ်စ့ၢ်ကီး ပှၤလၢကလဲၤသကိးတၢ်ကိးဂၤဒဲး ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ပှၤလၢကနီၣ်သိလ့ၣ်တဂၤစ့ၢ်ကီး ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကစၢ်ကဟ့ၣ်အီၤမဲာ်ချံဂံၢ်ဘါလၢလၢပှဲၤပှဲၤ, အဝဲသ့ၣ်တဖၣ်တၢ်လဲၤတဘျီညါအံၤ မ်သုတမ့ၢ်တၢ်လၢဖျါလၢခိတဂ့ၤ, မ်ကမ့ၢ်စ့ၢ်ကီးခံခီယၢ်ဘး, ကဟဲစိာ်ထီၣ်န့ၢ်က့ၤအီၤတၢ်သူၣ်ခုသးခု တၢ်သူၣ်မံသးမံခံခီယၢ်ဘး, တၢ်အဲၣ်တၢ်ကွံခံခီယၢ်ဘး, တၢ်လဲၤတဘျီအံၤ တၢ်ခဲလၢာ်ခဲဆ့ ကစၢ်ယွၤကကတဲာ်ကတီၤအီၤ, ဒီးခံခီယၢ်ဘး ကဟဲစိာ်ထီၣ်န့ၢ်က့ၤအီၤတၢ်အဲၣ်တၢ်ကွံတၢ်သူၣ်ခုသးခုကသ့အီၤစ့ၢ်ကီး ပလိၣ်နတၢ်မၤစၢၤန့ၣ်လီၤ. ဆိၣ်ဂ့ၤပှၤလၢအိၣ်လၢနီၢ်ခိတၢ်ဂံၢ်စၢ်ဘါစၢ်သ့ၣ်တဖၣ် ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ခိၣ်နၢ်သရၣ်သရၣ်မုၣ်လၢသုးကျဲၤတၢ်သ့ၣ်တဖၣ်စ့ၢ်ကီး ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, အဝဲသ့ၣ်တဖၣ်စ့ၢ်ကီးကအိၣ်ဒီးတၢ်သူၣ်ခုသးခု လၢပှၤလၢကလဲၤတုၤအိၣ်အီၤသ့ၣ်တဖၣ်လီၤ. ဘၣ်ဆၣ်သနာ်က့အတၢ်တူၢ်လိာ်သးခံခီယၢ်ဘး, တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ခံခီယၢ်ဘးကအိၣ်ထီၣ်ဝဲ, တုၤမ့ၢ်လၢအလဲၤတုၤဒီးကလဲၤဘၣ်ဝဲဂ့ၤဂ့ၤဘၣ်ဘၣ်, ပတုၤလၢဟဲက့ၤတစုဒၣ်လဲာ် ပကထံၣ်လိာ်ဘၣ်ပသးပှဲၤဒီးတၢ်သူၣ်ခုသးခု, တၢ်သူၣ်မံသးမံ, တၢ်သူၣ်မံသးမုာ်အလၢပှဲၤကသ့အီၤစ့ၢ်ကီး ပလိၣ်နတၢ်မၤစၢၤန့ၣ်လီၤ. ပသ့ၣ်ညါဘၣ်လၢပမိၢ်ပိာ်မုၣ်ပိာ်မၢၤသ့ၣ်တဖၣ် အိၣ်ဒီးတၢ်သုးတၢ်ကျဲၤလၢတၢ်လဲၤတဘျီအံၤအသိး, ပှၤလၢအဲၣ်အီၤလၢသ့ၣ်နီၣ်အီၤလၢတၢ်ထုကဖၣ်သ့ၣ်တဖၣ်အိၣ်အါမး, ကစၢ်ကဆိၣ်ဂ့ၤဘၣ်အီၤ, ပှၤလၢအဲၣ်အီၤလၢယူာ်ဃီၤစုတၢ်ဟ့ၣ်သ့ၣ်တဖၣ်အိၣ်အါမး, ကစၢ်ကဆိၣ်ဂ့ၤဘၣ်အီၤကိးဒံကနီၢ်ဒဲးတက့ၢ်. တၢ်လဲၤတဘျီအံၤ ပဒိးအးလီၤမိၢ်ပိာ်မုၣ်ပိာ်မၢၤသ့ၣ်တဖၣ်လၢကစၢ်စုပူၤန့ၣ်လီၤ. ဒ်န့ၣ်အသိးလီၤ, ကစၢ်ကဆိၣ်ဂ့ၤက့ၤ ပမိၢ်ခရံာ်တၢ်အိၣ်ဖှိၣ်တဖုအံၤ ကဘၣ်မူကဘၣ်လဲၤတၢ်ခါဆူမဲာ်ညါ, ပအိၣ်စ့ၢ်ကီးဒီးဝဲၤကျိၤတကျိၤဘၣ်တကျိၤအသိး, ကစၢ်ဧၢ, ဝဲၤကျိၤတကျိၤဘၣ်တကျိၤ အတၢ်တိာ်တၢ်ရဲၣ်တၢ်ကျဲၤသ့ၣ်တဖၣ်စ့ၢ်ကီး ကစၢ်ကဆိၣ်ဂ့ၤပှၤ, ဒီးဒ်န့ၣ်အသိးပတၢ်အိၣ်ဖှိၣ်ကမူကလဲၤတၢ်ခါဆူမဲာ်ညါစ့ၢ်ကီး ကစၢ်ကဆိၣ်ဂ့ၤပှၤ, ကစၢ်ကဟံးပစုနဲၣ်ပကျဲသိၣ်လိန့ၢ်ယုာ်ပှၤ, ဒီးပတၢ်အိၣ်ဖှိၣ်တဖုအံၤ ကမူဒီးကဒိၣ်ထီၣ်ထီထီၣ် လၢနီၢ်ခိဒီးလၢသူၣ်လၢသးကသ့အီၤစ့ၢ်ကီး ပလိၣ်နတၢ်မၤစၢၤန့ၣ်လီၤ. ပထံၣ်မှံက့ၤလီၤ ပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ် ကစၢ်ကဆိၣ်ဂ့ၤအီၤ, တနီၤကအိၣ်လၢတၢ်ဆါဟံၣ်ဆါဒၢး, တနီၤကအိၣ်လၢဟံၣ်လၢဃီဘၣ်ဆၣ်ဒီး တနီၤကအိၣ်လၢခုၣ်လၢသ့ၣ်လၢဒဲလီၤ. ကစၢ်ကဆိၣ်ဂ့ၤပှၤလၢတူၢ်ဘၣ်, ပှၤလၢကွၢ်ဆၢၣ်မဲာ်ဘၣ်, ပှၤလၢဒိးန့ၢ်ဘၣ်တၢ်ဆူးတၢ်ဆါသ့ၣ်တဖၣ်, ကမ့ၢ်ကစၢ်ကတဲာ်ကတီၤတၢ်ဆိၣ်ဂ့ၤအဂ့ၤဒီးကတၢၢ်, ကဒိးန့ၢ်ဘၣ်က့ၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, လဲၤခီဖျိက့ၤသးလၢကစၢ်အအိၣ်ကသ့အီၤစ့ၢ်ကီး ပလိၣ်ကစၢ်တၢ်မၤစၢၤန့ၣ်လီၤ. ဒ်န့ၣ်အသိးလီၤ, ပဝဲၢ်ခွါကိၣ်ၡံၣ်ကၠံလီၤ. ထီဘိဒီးထီဘိ မ့ၢ်ပတၢ်အိၣ်ဖှိၣ်အဂံၢ်အဘါလီၤ. အဝဲစ့ၢ်ကီးအိၣ်ဒီးတၢ်လဲၤတၢ်က့ၤ, လၢတၢ်လဲၤတၢ်က့ၤအဖီခိၣ်ကစၢ်ကဆှၢအီၤ, ဒီးကဟဲက့ၤတုၤဘၣ်ဂ့ၤဘၣ်စ့ၢ်ကီး ပလိၣ်နတၢ်မၤစၢၤန့ၣ်လီၤ. ဒ်န့ၣ်အသိးလီၤ, ကစၢ်ကဆိၣ်ဂ့ၤဘၣ်စ့ၢ်ကီးဒ် ပမိၢ်ခရံာ်တၢ်အိၣ်ဖှိၣ်အသးကံၢ်ပူၤလီၤ. ပထံၣ်မှံက့ၤ မိၢ်မုၣ်ကမဲသ့ၣ်တဖၣ်လီၤ. ကစၢ်ကတဲာ်ကတီၤက့ၤတၢ်ဆိၣ်ဂ့ၤလၢအဂီၢ်အဂ့ၤဒီးကတၢၢ်, အဝဲသ့ၣ်တဖၣ်စ့ၢ်ကီး ကစၢ်ကတဲာ်ကတီၤ ကစၢ်ကလူလီၤရၤလီၤတၢ်ဆိၣ်ဂ့ၤ တနံၤဒီးတနံၤ ကအီၣ်ဘၣ်အီဘၣ်ကူဘၣ်သိးဘၣ်ဂ့ၤဘၣ်စ့ၢ်ကီး ပလိၣ်နတၢ်မၤစၢၤန့ၣ်လီၤ. ပထံၣ်မှံက့ၤလီၤ ပှၤလၢအိၣ်ဒီးတၢ်မၤဂ့ၤမၤစၢၤသ့ၣ်တဖၣ်အကျါ, ကသံၣ်သရၣ်သရၣ်မုၣ်သ့ၣ်တဖၣ်လီၤ. အဝဲသ့ၣ်တဖၣ်လၢတၢ်အိၣ်မူတၢ်လဲၤကျဲ မ့ၢ်ပှၤသ့ၣ်တဖၣ်လၢဟံးထီၣ်ဖီၣ်ထီၣ်ကစၢ်တၢ်ဖံးတၢ်မၤ လၢတၢ်မၤဂ့ၤမၤစၢၤအကျဲတဘိအံၤအဃိ ပသးခုဒိၣ်မးလၢနဟ့ၣ်ပှၤ မိၢ်ပၢ်ခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လီၤ. ကစၢ်ကဆိၣ်ဂ့ၤက့ၤ ကသံၣ်သရၣ်သရၣ်မုၣ် ပှၤလၢအကွၢ်ပှၤဆူးပှၤဆါကိးဂၤဒဲး ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤတက့ၢ်. ဒ်န့ၣ်အသိးလီၤ ကစၢ်ကဆိၣ်ဂ့ၤဘၣ်က့ၤ ပထံတဘ့ၣ်ကီၢ်တဘ့ၣ်အံၤ ကမ့ၢ်က့ၤထံကီၢ်လၢအိၣ်ဃူအိၣ်ဖိး ဒီးကမ့ၢ်က့ၤထံကီၢ်လၢအမုာ်ခုၣ် ပဝဲထံဖိကီၢ်ဖိကိးဂၤဒဲး ပကဒိးန့ၢ်ဘၣ်က့ၤတၢ်သးခု တၢ်သးမံလၢအလၢပှဲၤကသ့အစ့ၢ်ကီး ပလိၣ်နတၢ်မၤစၢၤန့ၣ်လီၤ. ဒ်န့ၣ်အသိးလီၤ ပသ့ၣ်ညါဘၣ်လၢ ပတၢ်ပာ်ဖှိၣ်ထီၣ်သး လၢတၢ်ဘူၣ်တၢ်ဘါတကတီၢ်အံၤလီၤ. ဒ်န့ၣ်အသိးလီၤ ဒူၣ်ဖိထၢဖိသ့ၣ်တဖၣ်လီၤ. ဒ်န့ၣ်အသိး ပညါမုၢ်ဆ့ဖီဒီပုၢ်ဒီဝဲၢ်သ့ၣ်တဖၣ်လီၤ. အဝဲသ့ၣ်တဖၣ်တနံၤအံၤ အိၣ်ဒီးတၢ်သ့ၣ်နီၣ် ပၢ်လၢအလဲၤပူၤကွံာ်တဂၤလီၤ. ပၢ်တဂၤအံၤမ့ၢ်တအိၣ်လၢ ဖိလံၤသ့ၣ်တဖၣ်အသိးအကျါဘၣ်ဆၣ်သနာ်က့ဒီး မ့ၢ်ပၢ်လံၣ်ဒိၣ်ပှ့ၤဒိၣ်လၢဖိလံၤသ့ၣ်တဖၣ်အဂီၢ်အဃိ ဟံၣ်ဖိဃီဖိဖိလံၤသ့ၣ်တဖၣ်အိၣ်က့ၤဒီးတၢ်သ့ၣ်နီၣ်ဆၢက့ၤက့ၤပၢ်တဂၤအံၤလီၤ. ပထံၣ်မှံက့ၤလၢပတၢ်ပာ်ဖှိၣ်ထီၣ်သးတၢ်ဘူၣ်တၢ်ဘါတကတီၢ်အံၤစ့ၢ်ကီး ဒူၣ်ဖိထၢဖိသ့ၣ်တဖၣ်လၢတၢ်သ့ၣ်နီၣ်အတၢ်စံးဘျုးအတၢ်ဘူၣ်တၢ်ဘါတကတီၢ်အံၤစ့ၢ်ကီး အိၣ်ဒီးတၢ်ကတဲာ်ကတီၤလီၤ. အဝဲသ့ၣ်တဖၣ်လၢတၢ်ပာ်ဖှိၣ်ထီၣ်သးလၢတၢ်ကတဲာ်ကတီၤအဖီခိၣ် တၢ်စံးလီၤစှၤလီၤသ့ၣ်တဖၣ်ကအိၣ်အါမးလီၤ. တၢ်စံးလီၤစှၤလီၤသ့ၣ်တဖၣ် ကစၢ်ကဆိၣ်ဂ့ၤဒီးလူလီၤမၤလၢမၤပှဲၤဘၣ်န့ၢ်က့ၤအစၢ်တဖၣ်အစၢ် ကိးဒံကနီၢ်ဂၤဒဲးတက့ၢ်. ဒီးပဝဲယွၤအပှၤဂီၢ်မုၢ်သ့ၣ်တဖၣ်စ့ၢ်ကီး ဖဲဒ်ပမ့ၢ်တၢ်အသိး တၢ်လၢပထံၣ်အီၤ တၢ်လၢပနၢ်ဟူအီၤ တၢ်လၢဒုးသ့ၣ်နီၣ်ထီၣ်က့ၤပှၤသ့ၣ်တဖၣ်စ့ၢ်ကီး ကမ့ၢ်တၢ်လၢကဲထီၣ်က့ၤသးတၢ်ဂံၢ်တၢ်ဘါလၢပကမူပကလဲၤတၢ်ခါဆူမဲာ်ညါအဂီၢ် ဒီးပတၢ်ပာ်ဖှိၣ်ထီၣ်သး တၢ်ဘူၣ်တၢ်ဘါဝံၤအလီၢ်ခံစ့ၢ်ကီး ဒူၣ်ဖိထၢဖိသ့ၣ်တဖၣ် တၢ်ကတဲာ်ကတီၤတၢ်စံးလီၤစှၤလီၤသ့ၣ်တဖၣ် ပဟံးန့ၢ်အီၤကဲထီၣ်နီၢ်ခိနီၢ်သးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ပကသ့မူမၤလၤကပီၤအါထီၣ်က့ၤကစၢ်လၢပတၢ်အိၣ်မူအပူၤ ဒူၣ်ဖိထၢဖိတၢ်ကတဲာ်ကတီၤတၢ်စံးလီၤစှၤလီၤသ့ၣ်တဖၣ် ကစၢ်ကဆိၣ်ဂ့ၤဒီးလူလီၤမၤလၢမၤပှဲၤဘၣ်န့ၢ်က့ၤအစၢ်တဖၣ်အစၢ် ပထံၣ်မှံက့ၤ စုဖိလၢကတဲာ်ကတီၤတၢ်ကိးခီဒဲး ကစၢ်ကဟ့ၣ်က့ၤအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤတက့ၢ်. ဆိၣ်ဂ့ၤတၢ်အီၣ်ဆိးပှဲၤကိးဂၤဒဲး အိၣ်သကိးကစၢ်ဘျုးလၢနဖိခွါခရံာ်မံၤအဃိပဃ့နၤ တၢ်အဲၣ်ပၢ်ယွၤလၢမူခိၣ်ဧၢ ဒိကနၣ်စၢ်, ဒိကနၣ်စၢ်, ကနၣ်ပဃ့ကညး, ဒီးမၤမုာ်ပသး, အၤမ့ၣ်. ပစံးဘျုးဘၣ်က့ၤ ပသရၣ်မုၣ်လၢ ဘိၣ်ဘံပှၤလၢတၢ်ထုကဖၣ်လၢပှဲၤန့ၣ်လီၤ. ဒီးအဒိၣ်အအါပစံးဘျုးက့ၤကစၢ်ယွၤ လၢအိၣ်ဒီးပှၤလၢပတၢ်ဘူၣ်တၢ်ဘါဒီတကတီၢ်ညါ တၢ်ခဲလၢာ်လဲၤအသးလၢအဂ့ၤဝီ, ဒီးပစံးဘျုးဘၣ်စ့ၢ်ကီးက့ၤပခိၣ်ပနၢ်လၢမၤသကိးတၢ်လၢတၢ်သးတဖျၢၣ်ဃီအပူၤအဃိန့ၣ်လီၤ. ဒီးပစံးဘျုးဘၣ်ဒ်ပမိၢ်ပပၢ်လၢသရိာ်စိမိပူၤ ပဒီပုၢ်ဒီဝဲၢ်ကိးဂၤဒဲး လၢဟံၣ်လၢဃီလၢတၢ်လီၢ်ယံၤတၢ်လီၢ်ဘူးကိးဂၤဒဲး ပစံးဘျုးဘၣ်သုဒိၣ်မးန့ၣ်လီၤ. အခဲအံၤ ပကဂဲၤဆၢထၢၣ်ဒီးသးဝံၣ်ပျၢ်က့ၤတၢ်လၢထါသးဝံၣ်အသီ 440, 440 ခရံာ်အဘီမုၢ်ဒိၣ်ထီၣ်လံ, အိၣ်ဝဲဒၣ်လွံၢ်ဆၢ, ဒီးပကဂဲၤဆၢထၢၣ်သးဝံၣ်အီၤကိးဆၢဒဲး, ဒီးပသရၣ်မုၣ်ဝါဝါကဆှၢစ့ၢ်ကီးပှၤလၢတၢ်သးဝံၣ်ဝံၤ အဝဲအံၤမ့ၢ်ဝံၤ ဒီးပသရၣ်ဒိၣ်ကဟ့ၣ်က့ၤပှၤလၢတၢ်ဆိၣ်ဂ့ၤပျၢ်န့ၣ်လီၤ. ပ ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံအတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါအါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤ ကလီၤဘၣ်လၢတနံၤအံၤ ကစၢ်ဖိမုၣ်ဖိခွါလၢသူၣ်ဘူၣ်သးလၢကစၢ်ခီၣ်ထံးမဲာ်ညါကိးဒံနီၢ်ဂၤဒဲး, ဃုာ်ဒီးတနံၤအံၤ ပမိၢ်ခိၣ်နၢ်သရၣ်သရၣ်မုၣ်သ့ၣ်တဖၣ် လၢတီခိၣ်ရိၣ်မဲပှၤကိးဒံနီၢ်ဂၤဒဲးအလိၤ, ကလီၤဘၣ်စ့ၢ်ကီးဒၣ်လၢတနံၤညါအံၤ လီၤဆီဒၣ်တၢ် DKG ပၢ် ဒူၣ်ဖိထၢဖိလၢအိၣ်ဒီးတၢ်သ့ၣ်နီၣ်ထီၣ်က့ၤ ယွၤတၢ်ဆိၣ်ဂ့ၤကလီၤဘၣ်လၢ ဆၢက့ၤသီမိၢ်ပၢ်ဒီးဒူၣ်ဖိထၢဖိသ့ၣ်တဖၣ်အလိၤ, သးသွံထူမိၢ်ပၢ်ဒီးဒူၣ်ဖိထၢဖိသ့ၣ်တဖၣ်အလိၤ, မၤမုၢ်စ့ဒီးမိၢ်ဝၤခံဂၤ, ဃုာ်ဒီးညၣ်ကိၣ်မိၢ်ပၢ် ဒူၣ်ဖိထၢဖိသ့ၣ်တဖၣ်အလိၤ, ဒီးပုၢ်ဒ့ခွါစီၤမ့ၢ်ထူ ဒီးတကးဒံးဘၣ် တနံၤညါအံၤ ကစၢ်ဖိမုၣ်ခွါလၢချံးန့ၣ်နံၤအိၣ်ဖျဲၣ်ဆၢက့ၤ, ပှၤလၢချံးန့ၣ်နံၤစံးဘျုး, ဒီးပှၤလၢအဘၣ်ဆူးဘၣ်ဆါ လီၤဆီဒၣ်တၢ်ဒူၣ်ဖိထၢဖိလၢဘၣ်ကွၢ်ဆၢၣ်မဲာ်ဒီးတၢ်ဆီၣ်သနံး လၢထံဒိၣ်ခိၣ်ယွၤလၢတၢ်ဒုးတၢ်ယၤ, ယွၤအပှၤမုၣ်လၢတနံၤအံၤ သုးဘူးသးဒ်ကစၢ်လၢနဲၣ်ပှၤအသိး, ပဟးထီၣ်လၢတၢ်လီၢ်တတီၤအံၤ, ပကမူထွဲမၤထွဲတၢ်သးခုကစီၣ်လၢပကတဲပှၤကိးဂၤဒဲး ယွၤမ့ၢ်တၢ်အုၣ်က့ၤခီၣ်က့ၤ, ယွၤတၢ်ဆိၣ်ဂ့ၤကပၢပၢၢ်က့ၤ တနံၤအံၤကစၢ်ပှၤဂီၢ်မုၢ်သ့ၣ်တဖၣ်လၢအိၣ်လၢသရိာ်စိမိပူၤ, လၢ Zoom meeting ပူၤ Facebook Live Stream YouTube ကိးဒံနီၢ်ဂၤဒဲးအလိၤ, တၢ်အိၣ်မူလၢအပၢဒံးထံကလ့ၢ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲကနံၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. ဘၣ်ထီၣ်အမဲာ်ထီဘိလၢတုၤလၢ တၢ်ဃူတၢ်ဖိး, မ်ယွၤဟ့ၣ်သု, မ်ယွၤဒုးကပီၤထီၣ်အမဲာ်လၢသုလီၤ. မ်ယွၤအဘျုးအဖှိၣ်ဘၣ်သုထီဘိ, ယွၤအဘျုးအဖှိၣ် လီၤဘၣ်သုတက့ၢ်. အၤမ့ၣ်. တၢ်ဘျုးဒိၣ်မး, ကစၢ်ကဆိၣ်ဂ့ၤက့ၤယွၤအပှၤမုၣ်ကိးဂၤဒဲး, တၢ်တက့ၢ်. ပကလဲၤဟံးန့ၢ် တၢ်အီၣ်လၢဘျီၣ်ပူၤန့ၣ်လီၤ, ဘျီၣ်ရိဖှိၣ်ပူၤ. ကဲ လၢပက့ၤလၢကျဲ ပကပာ်သူၣ်ပာ်သးတစဲးလၢ ဘၣ်ဃးဒီး တၢ်ခီၣ်တၢ်လဲတၢ်အိၣ်အဃိဒီး ပကကွၢ်ဒီးပကက့ၤပာ်သူၣ်ပာ်သး တၢ်ဘျုးဒိၣ်မး. လီၤဆီဒၣ်တၢ်ပှၤသူၣ်ဘီၣ်သးစၢ်သ့ၣ်တဖၣ်နီၤ. ပကဘၣ်ခီဖျိဘၣ် တၢ်အလွဲၢ်အါမး ပတၢ်လဲၤဆူညါ ပှၤလၢကဟံးပစုလဲၤဒီးပှၤ မ့ၢ်ဒၣ်ထဲယွၤတဂၤ ပှၤလၢအဲၣ်ဆိပှၤ ဟံးဃာ်ယစုကျၢၤကျၢၤ ယကစၢ် လဲၤယလဲၤတၢ်ဒီးနၤ လၢသးသမူကျဲထဲယၤတဂၤ ယလဲၤယဲတသ့ ဒုးအိၣ်မူယၤကဲဘျုးတၢ်ဘၣ်နသး ဒ်နတၢ်တိာ်ပာ် ယမ့ၢ်ယဟီၣ်ခိၣ် ယဂံၢ်ဘါစၢ် မ့တမ့ၢ်လၢနၤ. မၤစၢ် မ့တမ့ၢ်လၢနၤ တသ့ဒီးယၤ ကအိၣ်ဟးဂီၤဘၣ်ဆၣ် တၢ်တသ့ဒီးနၤတအိၣ်ဘၣ် လဲၤတၢ်ဒီးယၤ ယမုၢ်နံၤခါဆူညါ ကမ့ၢ်တၢ်လၢပှဲၤ ဟံးဃာ်ယစုကျၢၤကျၢၤ ယွၤယကစၢ် လၢယလဲၤတၢ်ဒီးနၤ လၢသးသမူကျဲထဲယၤတဂၤ ယလဲၤတသ့ ဒုးအိၣ်မူယၤကဲဘျုးတၢ်ဘၣ်နသး နံၤနတၢ်တိာ်ပာ် ယမ့ၢ်ယဟီၣ်ခိၣ် ယဂံၢ်ဘါစၢ်